ခီဖျိလၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပချုးန့ၢ်ကဒီးဘၣ်က့ၤ မုၢ်နံၤဃံလၤအသီတနံၤ လၢပကမူဒီးမၤလၤကပီၤဘၣ်ဒံးကစၢ်အဃိန့ၣ်ဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးယွၤလၢအမူဝဲတဂၤအမံၤကဘၣ်တၢ်စံးထီၣ်ပတြၢၤ, ဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပတချုးလဲၤလၢပတၢ်ဘူၣ်တၢ်ဘါဒံးဘၣ်ဒီး ညီနုၢ် ပဆၢဂ့ၤဆၢဝါလိာ်သကိးပသးဒီးပကစၢ်သးဘိယ့ၣ်ၡူးခရံာ်အသိးန့ၣ်ဒီး, လၢတၢ်သးတဖျၢၣ်ဃီ ပကဆၢဂ့ၤဆၢဝါလိာ်သကိးပသးဒီးပကစၢ်သးဘိယ့ၣ်ၡူးခရံာ် လၢမ့ၢ်နံၤလၢအဂ့ၤလၢကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဆၢဂ့ၤဆၢဝါလိာ်သကိးပသးဒီးမိၢ်ပၢ်ခိၣ်နၢ် လၢအိၣ်လၢယွၤတၢ်လုၢ်ကဒုဖီလာ်အံၤ, ဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့မ့ၢ်လၢပမိၢ်ပၢ်ခိၣ်နၢ်လၢအိၣ်လၢစဲးကျိးန့ၣ်တီ, ခီဖျိလၢတၢ်ဆၢကတီၢ်တၢ်အိၣ်သးတဒ်သိးလိာ်သးအဖီခိၣ်န့ၣ်, ပဆၢဂ့ၤဆၢဝါလိာ်သကိးပသး, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်ထီၣ် ကလီၤဘၣ်လၢယွၤပှၤဂီၢ်မုၢ်မိၢ်ပၢ်ခိၣ်နၢ်ကိးဒံနီၢ်ဂၤဒဲးအလိၤန့ၣ်တက့ၢ်. ဘါထီၣ်လံာ်စီဆှံတတီၤ, ဒီးပကလဲၤလၢတၢ်ဘူၣ်ထီၣ်ဘါထီၣ်ယွၤလၢတၢ်အိးထီၣ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. မ်ယွၤလၢအဝံပတၢ်ဝံတၢ်ယိးတနံၤဘၣ်တနံၤန့ၣ်, ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ် မ့ၢ်ယွၤလီၤ. ပဃ့ဘါထုကဖၣ်. မူဝဲလီၤထူလီၤယိာ်တၢ်အဲၣ်တၢ်သးကညီၤကစၢ် ပၢ်မူစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါ လၢနအဲၣ်ပှၤနဆိၣ်ဂ့ၤပှၤ, ဒီးနပာ်မူဒံးပှၤ လၢပှၤမူသ့ၣ်တဖၣ်အကျါလီၤဆီဒၣ်တၢ် တနံၤအံၤ ပချုးန့ၢ်ဘၣ် ကစၢ်ယွၤအတၢ်ဆိၣ်ဂ့ၤအတၢ်ကတဲာ်ကတီၤန့ၢ်ပှၤမုၢ်နံၤအဃံလၤအသီတနံၤ, ပတလဲၤခီဖျိဘၣ်ပှဲၤနီတဂၤဒံးဘၣ်. မ့ၢ်တၢ်သီသံၣ်ဘှဲစ့ၢ်ကီးလၢပဂီၢ်လီၤ. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ဆိၣ်ဂ့ၤက့ၤ မုၢ်တနံၤတၢ်အိၣ်မူ, ဆူတၢ်မၤခီၣ်အတၢ်ထွဲ, ဒီးသးအတၢ်ဆိကမိၣ်မဲာ်တၢ်ထံၣ်ဒီးနၢ်အတၢ်နၢ်ဟူခဲလၢာ်ခဲဆ့ ကမ့ၢ်တၢ်လၢအမၤလၤကပီၤဘၣ်က့ၤကစၢ်ယွၤလၢပတဂၤဘၣ်တဂၤအလိၤ, ဆိၣ်ဂ့ၤက့ၤပှၤ, ဒီးလီၤဆီဒၣ်တၢ်ဆၢကတီၢ်ဒီးနၣ်ရံၣ်အံၤဒၣ်လဲာ် လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤပူၤ, ကစၢ်ကအိၣ်ပိာ်မၤစၢၤပှၤ, ပၢပၢၤဃာ်ပသူၣ်ကံၢ်သးလဲ, ကစၢ်သးမုၢ်စီဆှံကမၤတၢ်လၢပပူၤမျးကယၤပှဲၤပှဲၤ, ဒီးတကးဒံးဘၣ် ကစၢ်အကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူဘၣ်, ကမ့ၢ်ဒ်သးတၢ်ဂံၢ်တၢ်ဘါသးတၢ်အီၣ်နီၢ်နီၢ်, ဒီးတၢ်ထုကဖၣ်ဃ့သကွံာ်ညါ သးဝံၣ်စံးထီၣ်ပတြၢၤခဲလၢာ်အံၤန့ၣ် ကမ့ၢ်တၢ်လၢတုၤဒီးဘၣ်ဆူကစၢ်အဂီၢ် ထံၣ်မဲာ်ညါဘၣ်ယွၤအသးကသ့ကန့ၢ်အီၤန့ၣ် မၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ပဘၣ်ဆိးကါသူလၢ်ဝဲဒၣ်လီမ့ၣ်အူစဲးဘီကၤသ့ၣ်တဖၣ်, line connection သ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤ, ပလုၢ်ထီၣ်အါလီၤဆိလၢကစၢ်စုပူၤခဲလၢာ်မ့ၢ်ကစၢ်အတၢ်လီၤ. ဒ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ခိးကွၢ်လၢ်ဆၢနၢ်ဟူဘၣ်ယွၤအကလုၢ်ကထါသ့ၣ်တဖၣ် ဒ်ကနၢ်ဟူဘၣ်ဝဲဒၣ်ရှဲရှဲလဲလဲ သုတကဲထီၣ်တၢ်တံာ်မုၢ်တံာ်တာ်တဂ့ၤအဂီၢ်န့ၣ်, ပၢ်ယွၤအိၣ်လၢမူခိၣ်ပပၢ်ဧၢ, ဆိၣ်ဂ့ၤက့ၤ ပတၢ်ပီးတၢ်လီလၢပဆိးကါသူလၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတပတီၢ်ညါအံၤန့ၣ်, တၢ်ခဲလၢာ်ခဲဆ့ကဘၣ်လီၤဘၣ်စး, ကျဲသးအဂ့ၢ်အဂီၢ်, ပလိၣ်ဘၣ်ကစၢ်တၢ်မၤစၢၤအသိးန့ၣ်ဒီး ဘူၣ်ဒ့မုၣ်လၢပီၢ်န့ၢ်ပှၤစဲးဘီကၤမ့ၢ်ဂ့ၤ, ဘူၣ်ဒ့မုၣ်ခံဂၤလၢဒိးန့ၢ်ပှၤတၢ်ဂီၤမူခဲလၢာ် ကစၢ်ကဆိၣ်ဂ့ၤဘၣ်က့ၤ လၢတဂၤဘၣ်တဂၤလၢလီၢ်ကျဲသနၢၣ်ဒၣ်ဝဲ လၢတၢ်ဟ့ၣ်ထီၣ်တၢ်လၢ် ဒီးတၢ်မၤသကိးတၢ်လၢတၢ်ဘူၣ်တၢ်ဘါ ဒီးလၢတၢ်သးခုကစီၣ်အတၢ်ဖံးတၢ်မၤအပူၤအဖီခိၣ်န့ၣ်, ပၢ်ယွၤဧၢ, ဆိၣ်ဂ့ၤဘၣ်က့ၤတဂၤဘၣ်တဂၤအသိးဒီး ယွၤပှၤမုၣ်ကိးဒံနီၢ်ဂၤဒဲးလၢပာ်ဖှိၣ်ထီၣ်သးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီ လၢယွၤတၢ်လုၢ်ကဒုဖီလာ်အံၤအပူၤမ့ၢ်ဂ့ၤ, လၢဆဲးကျိးန့ၢ်ထီၣ်လၢ line connection ခဲလၢာ်အပူၤန့ၣ် ကစၢ်ဧၢ, ဆိၣ်ဂ့ၤက့ၤအဝဲသ့ၣ်တဂၤဘၣ်တဂၤလၢအလီၢ်အကျဲအသနၢၣ်ဒၣ်ဝဲ လၢတၢ်အိၣ်ခိးကွၢ်လၢ်ဆၢနၢ်ဟူယွၤအကလုၢ်ကထါအံၤ, ကမ့ၢ်ကစၢ်ကတိၤတၢ်ဒီးနီၢ်နီၢ်ဒီးကကဲထီၣ်ဘၣ်ဒ်သူၣ်တၢ်အီၣ်သးတၢ်အီၣ် ကဲထီၣ်ဒ်တၢ်စူၢ်တၢ်နာ်အခီၣ်တဃၣ် လၢကလဲၤတၢ်လၢခါဆူမဲာ်ညါကသ့န့ၣ်န့ၣ်, မၤစၢၤက့ၤ ပၢ်ယွၤအိၣ်လၢမူခိၣ်ပပၢ်ဧၢ, ဆိၣ်ဂ့ၤက့ၤပတၢ်ဘူၣ်တၢ်ဘါ, ပၢပၢက့ၤပှၤ တဂၤဘၣ်တဂၤလၢပတၢ်အိၣ်မူပူၤအံၤန့ၣ်တက့ၢ်. ထဲလၢနဖိသးဘိယ့ၣ်ၡူးခရံာ်မံၤ ပဃ့ဒီးပစံးဘျုးက့ၤနၤ, ဒီးပဒိးပၢဒိးဆှၢက့ၤပတၢ်ဘူၣ်တၢ်ဘါတဘျီအံၤလၢနစုပူၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ်န့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ် လၢ 300, sorry, 457 န့ၣ်လီၤ. 457 န့ၣ်လီၤ. 458 လံာ်ခံကတြူၢ်, 458 လံာ်ခံကတြူၢ်, အိၣ်ဝဲဒၣ်သၢဆၢလီၤ. လၢတၢ်သးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤယွၤကိးဆၢဒဲး, ဒီးပဃ့ကညးဘၣ်လၢပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ် ကဆှၢပှၤဂီၢ်မုၢ်လၢတၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်လၢသးဝံၣ်စံးထီၣ်ပတြၢၤက့ၤကစၢ်ယွၤ, ဒီးပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်လၢဆှၢပှၤဂီၢ်မုၢ်လၢထါသးဝံၣ်တယုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. မုၢ်တဂီၤညါအံၤန့ၣ်န့ၣ်, ဒ်ပပၢ်သရၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ ဃုထၢတ့ၢ်လံဝဲဒၣ်အသိး, ဖျါဖဲလံာ်ထါစံးထီၣ်ပတြၢၤအယူၢ် 25 ဆၢဖိ 4 ဒီး 5 န့ၣ်လီၤ. လံာ်ထါစံးထီၣ်ပတြၢၤအယူၢ် 25 ဆၢဖိ 4 ဒီး 5 န့ၣ်လီၤ. ယွၤဧၢ, ဘိးဘၣ်သ့ၣ်ညါယၤလၢနကျဲတဖၣ်န့ၣ်တက့ၢ်. သိၣ်လိယၤလၢနကျဲအူကပုာ်ဧိၤတက့ၢ်. ဒုးလဲယၤလၢနတၢ်မ့ၢ်တၢ်တီအပူၤ, ဒီးသိၣ်လိယၤတက့ၢ်. အဂ့ၢ်ဒ်အံၤ, နမ့ၢ်တၢ်အုၣ်က့ၤခီၣ်က့ၤယၤအကစၢ်လီၤ. ယအိၣ်ခိးနၤသ့တနံၤကျၢၤလီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပပၢ်သရၣ်ဒၢမူတံ လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါအစုပူၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မး ဒ်န့ၣ်အသိးပစံးဘျုးဘၣ်ဒီပုၢ်ဝဲၢ်လၢတၢ်ဆၢကတီၢ်တၢ်လီၢ်တလံၤတီၢ်ကိးဂၤဒဲးစ့ၢ်ကီးန့ၣ်လီၤ. တဂီၤညါအံၤ မ့ၢ်လၢကစၢ်ယွၤပာ်မူပှၤအဃိဒီးပထံၣ်လိာ်ဘၣ်က့ၤပသး ဒီးပကအိၣ်သကိးလီၤလၢကစၢ်ယွၤကလုၢ်ကထါအတၢ်မ့ၢ်တၢ်အဃိဒီးပစံးဘျုးကစၢ်ဒိၣ်မးန့ၣ်လီၤ. ဆိပဃ့တၢ်ဆိၣ်ဂ့ၤလၢယွၤ, ယွၤယ့ၣ်ၡူးခရံာ်ပကစၢ်ဧၢ, ပကွၢ်လီၤပသးပတထံၣ်တၢ်ဂ့ၤနီတဘီဘၣ်. ပှၤအဂၤကွၢ်ပှၤဒ်တဘၣ်တဲလၢၤတဂ့ၤ, အိၣ်ထဲကဒုၣ်ဒွဲၣ်ပှၤသ့ၣ်တဖၣ်လီၤ. ဘၣ်ဆၣ်မ့ၢ် ပသးခုဒိၣ်မးလၢနကွၢ်ပှၤလီၤအဲၣ် ပှၤကွၢ်ပှၤမ့ၢ်တလီၤအဲၣ်ဒီးအဲၣ်ဒိးဒုၣ်ဒွဲၣ်ပှၤဘၣ်ဆၣ်, နမ့ၢ်ယွၤလၢအကွၢ်ပှၤဒီးဖျါဃံလၤလၢနဂီၢ်, ဒီးနအဲၣ်ပှၤအဃိပသးခုဒိၣ်မးလီၤပၢ်ဧၢ. ပတစံးဘျုးက့ၤနၤပဝဲတသ့ဘၣ်. တနံၤစ့ၢ်ကီးနပာ်မူပှၤလၢပကအိၣ်သကိးလီၤပသးလၢကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါ ပတဲတဘၣ်ဘၣ်, ပတဲအီၤတသ့ဘၣ်. လၢယနီၢ်ကစၢ်ဒၣ်ယဲ တၢ်သ့တအိၣ်ဒီးယၤတၢ်နီတမံၤဘၣ်အဃိဒီး, ဝံသးစူၤအိၣ်လၢယပူၤ, ဒီးသိၣ်လိနကလုၢ်ကထါလၢနပှၤဂီၢ်မုၢ်ဒ်သိး နအဲၣ်ဒိးဒုးနၢ်ပၢၢ်အီၤန့ၣ် မ့ၢ်ယတၢ်ဒိးအးလီၤလၢလၢာ်ဆ့ဆ့လၢနစုပူၤဒီးစးထီၣ်တၢ်ရဲၣ်တၢ်ကျဲၤအံၤ, ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. တဂီၤညါအံၤ ပကအိၣ်သကိးလီၤပသးတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် နမ့ၢ်တၢ်အုၣ်က့ၤခီၣ်က့ၤယၤအကစၢ်လီၤ. ဖျါဖဲစံးထီၣ်ပတြၢၤ 25 အဆၢဖိ 5 အကတၢၢ်ဖိန့ၣ်, နမ့ၢ်တၢ်အုၣ်က့ၤခီၣ်က့ၤယၤအကစၢ်လီၤ. တၢ်တခါအံၤန့ၣ် ဖဲပဃ့ဘါထုကဖၣ်တၢ်ခါဒီးပတဲ, ဖဲပဟ့ၣ်တၢ်ကစီၣ်အခါဒီးပတဲ, ဒီးတၢ်ကတိၤဝဲအံၤန့ၣ် ပှၤကတိၤန့ၣ်မ့ၢ်ဒၣ် ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်လီၤ. ပှၤလၢတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တသူဝဲတၢ်ကတိၤဝဲအံၤဘၣ်. ဒီးပကသူဘၣ်တၢ်ကတိၤအဝဲအံၤအဂီၢ်န့ၣ် ကစၢ်ယ့ၣ်ၡူးခရံာ်တူၢ်တၢ်လၢပဂီၢ်လၢလၢပှဲၤပှဲၤဝံၤလံ. အဃိဒီးပသူဘၣ်တၢ်ကတိၤဝဲအံၤလီၤ. ပကသူဘၣ်တၢ်ကတိၤတဖျၢၣ်တဖျၢၣ်ကသ့အဂီၢ်န့ၣ် ပှၤလၢအတူၢ်ဆါအသး ပှၤမ့ၢ်သံကွၢ်ပှၤ အီၣ်မ့ၤဝံၤလံဧါ, အဝဲပတဲအီၣ်ဝံၤလံန့ၣ်, ပတဲအီၣ်ဝံၤလံဘၣ်ဆၣ်လၢလီၢ်ခံန့ၣ် ပမါယဘၣ်ဖီန့ၢ်ပှၤ, ဘၣ်မၤန့ၢ်ပှၤပဲာ်ပၢ်ဖးဒိၣ်, ဘၣ်ဆၣ်ဝဲပတဲဒၣ်တၢ်ကတိၤဖိတဘီလီၤ, အီၣ်ဝံၤလံ. ဒ်န့ၣ်အသိး ပကတဲ နမ့ၢ်တၢ်အုၣ်က့ၤခီၣ်က့ၤကစၢ်ယယွၤလီၤ. ပဝဲပတဲညီမးဘၣ်ဆၣ်ကစၢ်ယ့ၣ်ၡူးခရံာ်အဂီၢ်လၢ ပကတိၤတၢ်ကတိၤတဖျၢၣ်အံၤကန့ၢ်အဂီၢ်မး တၢ်တညီလၢအဝဲအဂီၢ် နီတစဲးဘၣ်ဒ်ပနၢ်ပၢၢ်ကိးဂၤဒဲးလီၤ. အဃိဒီး တုၤပထးခိၣ်စံးဝဲဒၣ်လၢ နမ့ၢ်ယတၢ်အုၣ်က့ၤခီၣ်က့ၤအကစၢ်လီၤတဘျီဃီန့ၣ်, တဘျီဃီန့ၣ်ပာ်ဖျါဝဲဒၣ်တၢ်ဂ့ၢ်ဖိသၢဘီလၢ ပအိၣ်ဒ်အံၤတသ့ဘၣ်. ပကဘၣ်သကွံာ်ကညးတၢ်လၢကစၢ်အအိၣ်လၢ ဘိးဘၣ်သ့ၣ်ညါယၤလၢနကျဲ, သိၣ်လိယၤလၢနကျဲ, ဒုးလဲၤယၤလၢနတၢ်မ့ၢ်တၢ်တီ. အဃိဒီးတနံၤညါအံၤ ပကအိၣ်သကိးလီၤပသးတၢ်ဂ့ၢ်ဖိသၢမံၤအဝဲအံၤလီၤ. ဘၣ်မနုၤအဃိလဲၣ်, ပမ့ၢ်ကွၢ်ကစၢ်ယွၤအကလုၢ်ကထါန့ၣ် အိၣ်ဝဲဒၣ် နပဲာ်ဖးနီၤဖးအိၣ်ဝဲဒၣ်အါမံၤမ့ၢ်နီၤ, ပစံးတၢ်ဒိအိၣ်ဝဲဒၣ်ဒ်သိးတၢ်အၢၣ်လီၤ, တၢ်အၢၣ်လီၤစ့ၢ်ကီးအိၣ်ဝဲဒၣ်ခံမံၤ, တၢ်အၢၣ်လီၤတမံၤအံၤန့ၣ် ထဲနနာ်ဒီးနမၤန့ၢ်, တၢ်အၢၣ်လီၤအနံၤတခါအံၤန့ၣ် နကဘၣ်ပီၢ်ယၢ်လီၤက့ၤနသးနီၢ်နီၢ်မးနမၤန့ၢ်နီၤ, နဘၣ်မူထွဲမးနမၤန့ၢ်, ဒ်န့ၣ်အသိး အိၣ်စ့ၢ်ကီးဒီး တၢ်ဟ့ၣ်လီၤတၢ်အကလုၢ်, တၢ်ဟ့ၣ်လီၤတၢ်အကလုၢ်န့ၣ် ဟ့ၣ်လီၤဝဲလၢပဝဲသ့ၣ်တဂၤဘၣ်တဂၤအဂီၢ်အိၣ်အသိးဒီး ပှၤကလုာ်ဒီကလုာ်အဂီၢ်အိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဒိတၢ်တဲာ်တဖၣ်, တၢ်ဒိတၢ်တဲာ်သ့ၣ်တဖၣ်စ့ၢ်ကီးဒ်န့ၣ်အသိးလီၤ. လၢပဂီၢ်ဒီးလၢပှၤဂၤအဂီၢ်, ဒီးတၢ်သကွံာ်ကညးတၢ်သ့ၣ်တဖၣ်, တဂီၤညါအံၤ ထါစံးထီၣ်ပတြၢၤ 25 အဆၢဖိ, ဒီးအနီၢ်နီၢ်ဒ်ဒီတဆၢလီၤ နမ့ၢ်ဖးကွၢ်န့ၣ်မ့ၢ်ဝဲဒၣ် တၢ်သကွံာ်ကညးတၢ်, တၢ်သကွံာ်ကညးတၢ်စ့ၢ်ကီးအိၣ်ဝဲဒၣ်ခံခါလၢ ပကစၢ်ဒၣ်ပဝဲပဂီၢ်ဒီးပှၤအါဂၤအဂီၢ်နီၤ. အခီပညီပဃ့ဘါထုကဖၣ်တၢ် ပကတိၤတၢ်ဒီးကစၢ်ယွၤလၢပဂီၢ်, ပတဲဘၣ်ပတၢ်ကီတၢ်ခဲ, ဒီးပတဲဘၣ်ပှၤအိၣ်ခံပတီၢ်တဒ်သိးဘၣ်. အခဲအံၤတခါလၢထါစံးထီၣ်ပတြၢၤ 25 အဆၢဖိ 4 ဒီး 5 န့ၣ် မ့ၢ်ဝဲဒၣ် ပတၢ်ကွၢ်ထီၣ်တၢ်ဆူကစၢ်ယွၤအအိၣ်လၢပဂီၢ်, ပဂီၢ်, ပှၤဒ်လဲၣ်စ့ၢ်ကီးဒီး ပှၤလၢကစၢ်ယ့ၣ်ၡူးခရံာ်မ့ၢ်အတၢ်အုၣ်က့ၤခီၣ်က့ၤကစၢ်သ့ၣ်တဖၣ်အဂီၢ်, အဃိဒီးပကဆိကမိၣ်လီၤက့ၤပသး, တၢ်ထုကဖၣ်ဒ်အံၤ မ့ၢ်ပထုကဖၣ်ဘူးဧါ. ယွၤဧၢ, ဘိးဘၣ်သ့ၣ်ညါယၤလၢနကျဲတက့ၢ်န့ၣ် မ့ၢ်ပထုကဖၣ်ဘူးဧါ. သိၣ်လိယၤလၢနကျဲန့ၣ် မ့ၢ်ပဃ့ဘါထုကဖၣ်ဘူးတၢ်ကစီဒီဧါ. ဒီးဒုးလဲၤယၤလၢနတၢ်မ့ၢ်တၢ်တီအပူၤန့ၣ် မ့ၢ်ပဘါထုကဖၣ်စ့ၢ်ကီးဧါ. အဝဲအံၤမ့ၢ်တၢ်တခါလၢပကဘၣ်ဘါထုကဖၣ်, ပမ့မ့ၢ်ပှၤလၢ ကစၢ်ခရံာ်မ့ၢ်ပတၢ်အုၣ်က့ၤခီၣ်က့ၤကစၢ်သ့ၣ်တဖၣ်နီၤ. ကစၢ်ယွၤန့ၣ် ဒိကနၣ်ဒၣ်ဝဲဒၣ်ပတၢ်ထုကဖၣ်လၢအကွဲးဃာ်သးလၢလံာ်စီဆှံသ့ၣ်တဖၣ်အပူၤလီၤ. ပဟးထွဲဒီးထုကဖၣ်, ပဆိကမိၣ်ထုကဖၣ်သ့ၣ်တဖၣ်န့ၣ် အဆင်တပြေဘၣ်. ဘၣ်မနုၤအဃိလဲၣ်န့ၣ် လံာ်စီဆှံအကျိာ်န့ၣ် မုၣ်ကီၤလံၢ်တနၢ်ပၢၢ်ဘၣ်. ပ ပဝဲပကျိာ်န့ၣ် မုၣ်ကီၤလံၢ်နၢ်ပၢၢ်ဝဲနီၤ. အဃိဒီးမုၣ်ကီၤလံၢ်သုတနၢ်ပၢၢ်ဝဲတဂ့ၤအဂီၢ်န့ၣ် ကစၢ်ယွၤဟ့ၣ်က့ၤပှၤကစၢ်ယွၤအကျိာ်လၢလံာ်စီဆှံဝဲအံၤ မ့ၢ်တၢ်ကါဒိၣ်လီၤ. အဃိဒီးတၢ်ဂ့ၢ်တၢတမံၤန့ၣ် ဘိးဘၣ်သ့ၣ်ညါယၤလၢနကျဲ ဘၣ်မနုၤအဃိလဲၣ်, ဘၣ်မနုၤအဃိ ပှၤကွဲးထါတဲဝဲဒၣ်ကစၢ်ယွၤ ဘိးဘၣ်သ့ၣ်ညါလၢနကျဲလဲၣ်. ပှၤကွဲးထါသ့ၣ်ညါဝဲဒၣ်လၢပှၤကညီန့ၣ်အကျဲတအိၣ်ဘၣ်. ပှၤကွဲးထါသ့ၣ်ညါဝဲလီၤတံၢ်လီၤဆဲး ကျဲန့ၣ်အိၣ်ဒၣ်ခံဘိလီၤ. ကစၢ်ယွၤအကျဲ, ကဆှၢပှၤဆူတၢ်ကပီၤဒီးတၢ်မူအထူအယိာ်, မုၣ်ကီၤလံၢ်အကျဲ, ကဆှၢပှၤဆူတၢ်ခံးဒီးတၢ်သံအထူအယိာ်, ပှၤကွဲးထါသ့ၣ်ညါဝဲ. ဘၣ်မနုၤအဃိလဲၣ်, အဝဲမ့ၢ်ပှၤတဂၤလၢ လဲၤတ့ၢ်တၢ်လၢပှၤခိၣ်ပလၢ်ကျါဒီးသ့ၣ်ညါဝဲဒၣ်ကျဲသ့ၣ်တဖၣ်ဒိၣ်မး, ကစံးလီၤအသးလၢသးမ့ၢ်ပှၤတဂၤလၢအနၢၤကျဲကစီဒီလီၤ. ဘၣ်ဆၣ်ဖဲဒုၣ်ဒါ အတၢ်ဟးလူၤမၤတံာ်တာ်အီၤ, ပှၤလၢအလူၤမၤတံာ်တာ်အီၤလၢအမ့ၢ်ဝဲဒၣ်စီၤပၤလၢအမဲာ်ညါတစိၤ, ဖဲန့ၣ်အခါန့ၣ် အဝဲလဲၤအိၣ်ကဒၢဝဲဒၣ်အသးလၢတၢ်လီၢ်တတီၤန့ၣ်, ဒွးဝဲဒၣ်တၢ်လီၢ်ဝဲဒီး တမ့ၢ်လၢမတၤမးကထံၣ်အီၤဘၣ်. ဒွးဝဲလၢအဝဲအကျဲဒီး အဝဲအတၢ်ဘံၣ်တၢ်ဘၢအဂ့ၤကတၢၢ်. ဘၣ်ဆၣ်ဖဲန့ၣ်အခါန့ၣ် ထံၣ်ဝဲဒၣ်လၢစီၤပၤဒီးအပှၤသ့ၣ်တဖၣ်န့ၣ် ဟဲနုာ်လီၤလံ မၤဝဲတဘၣ်လၢၤဘၣ်. ပှၤကွဲးထါမၤဝဲတမနုၤမးတဘၣ်လၢၤဘၣ်. ဖဲန့ၣ်ဘျီခီန့ၣ် ပှၤကွဲးထါသ့ၣ်ညါဝဲဒၣ် ပှၤကညီန့ၣ်အကျဲတအိၣ်ဘၣ်. အိၣ်ဒၣ်ကစၢ်ယွၤအကျဲလီၤ. အဃိဒီးအဝဲတဲဝဲဒၣ်, ယွၤဧၢ, ဘိးဘၣ်သ့ၣ်ညါလၢနကျဲတက့ၢ်. တဘျီဃီန့ၣ် ကစၢ်ယွၤအကျဲန့ၣ် မၤထီၣ်ဝဲဒၣ်ကပီၤတဘ့ၣ်ဒီး ဟဲမၤထီၣ်ဝဲဒၣ်အလုၢ်ပူၤတဘျီဃီန့ၣ် ဒုၣ်ဒါတဟဲနုာ်လၢၤဘၣ်. အဃိဒီးဒီပုၢ်ဝဲၢ် တနံၤညါအံၤ နကျဲကတၢၢ်ဒီး နတဲယွၤဧၢ ဘိးဘၣ်သ့ၣ်ညါယၤ နကျဲလံဧါ, အဝဲအံၤမ့ၢ်တၢ်အကါဒိၣ်ဒိၣ်မး. တုၤနတတဲကစၢ်ယွၤလၢ ဘိးဘၣ်သ့ၣ်ညါယၤလၢနကျဲသယုၢ်ဒ် လဲၤစ့ၢ်ကီးဒီပုၢ်ဝဲၢ်, လဲၤ, နလဲၤဒ်သိးပှၤကွဲးထါလဲၤလီၤ, လဲၤလၢတပူၤတဖျိ, လဲၤလၢန့ၣ်တပူၤတဖျိ, လဲၤလၢတပူၤတဖျိ, လၢခံဝံၤဒီးလဲၤစ့ၢ်ကီးလဲၤတအိၣ်လၢၤဘၣ်. တနံၤညါအံၤ တၢ်မၤအသးလၢပခိၣ်ပဃၢၤသ့ၣ်တဖၣ်စ့ၢ်ကီး ပလဲၤလၢပကျဲတသ့လၢၤဘၣ်, ပလဲၤလၢပတၢ်ကူၣ်တၢ်ဆးတသ့လၢၤဘၣ်. ထဲတမံၤ တီလီၤလၢကစၢ်ယွၤအမဲာ်ညါဒီးသံကွၢ်, ယွၤဧၢ, ဘိးဘၣ်သ့ၣ်ညါယၤလၢနကျဲ. ဒ်ပှၤကွဲးထါတီလီၤလၢယွၤအမဲာ်ညါဒီးတဲဝဲတဘျီဃီန့ၣ်, ယွၤကတဲာ်ကတီၤန့ၢ်အီၤကပီၤဖိတဘ့ၣ်ဒီး မၤထီၣ်ဝဲဒၣ်အလုၢ်တဘျီဃီန့ၣ် အသးသမူတတုၤဆူတၢ်ဟးဂီၤဘၣ်အသိး, နၤဒီးယၤမ့ၢ်ဂ့ၤ, ပဟံၣ်ဖိဃီဖိမ့ၢ်ဂ့ၤ, ပတၢ်အိၣ်ဖှိၣ်ကိးဒံကိးနီၢ်ဂၤဒဲးစ့ၢ်ကီး, ပမ့ၢ်အိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်လၢ ယွၤဧၢ, ယကျဲဒ်တအိၣ်လၢၤဘၣ်နီၤ, ဘိးဘၣ်သ့ၣ်ညါယၤလၢနကျဲတက့ၢ်, လၢတၢ်သူၣ်အ့ၣ်တဲာ်သးအ့ၣ်တဲာ်န့ၣ်, ကစၢ်ယွၤကဆှၢလီၤတၢ်မနုၤဒ်ပတသ့ၣ်ညါဘၣ်, ကမၤတၢ်ဒ်လဲၣ်တသ့ၣ်ညါဘၣ်, ဘၣ်ဆၣ်နးကမၤတၢ်သပှၢ်ကတၢၢ်. တဘျီတဘျီလၢတၢ်အိၣ်ဆူၣ်အိၣ်ချ့အပူၤမ့ၢ်ဂ့ၤ, ပကျဲတကတၢၢ်ဘၣ်, လၢတၢ်မနုၤအပူၤမ့ၢ်ဂ့ၤ, လၢတၢ်ဖံးတၢ်မၤအပူၤမ့ၢ်ဂ့ၤ, အိၣ်ဒ်ယသ့ၣ်ညါဒ် ပှၤအဝဲန့ၣ်တဂၤဒ် ယက အိၣ်ကျဲးစၢးတၢ်ခါန့ၣ် try ကွၢ်အီၤတစဲးဒံး, မ့ၢ်တန့ၢ်လၢၤမး တၢ်ဒ်န့ၣ်စါသ့ၣ်တဖၣ်, ဒီးန try ဝဲကစၢ်ယွၤဟ့ၣ်နၤတၢ်ပျဲလီၤတၢ်အဲၣ်ပှၤ, တတြီပှၤဘၣ်. အဃိဒီးတနံၤညါအံၤ မ့ၢ်တၢ်တခါလၢ ပမ့ၢ်စံးလီၤပသးလၢ ကစၢ်ယ့ၣ်ၡူးခရံာ်မ့ၢ်ပတၢ်အုၣ်က့ၤခီၣ်က့ၤအကစၢ်န့ၣ်, မ်ပကကွၢ်ထီၣ်တၢ်ဆိဒီး ယွၤဧၢ, ဘိးဘၣ်သ့ၣ်ညါယၤလၢနကျဲတက့ၢ်. ဘၣ်မနုၤအဃိလဲၣ်, တနံၤညါအံၤ ဖဲထါစံးထီၣ်ပတြၢၤ 25 အဆၢဖိ 4 ဒီး 5 အိၣ်အဃိဒီး, စီၤပှၤကွဲးထါစီၤဒၤဝံး ရူးထီၣ်ဝဲဒၣ်တမ့ၢ်ဘၣ်နီၤ. အဝဲသ့ၣ်ညါလီၤအသးလၢအကျဲတအိၣ်လၢၤဘၣ်ဒီး ယၢၤထီၣ်ဝဲဒၣ်ကစၢ်ယွၤလၢ ယွၤဧၢ, ဘိးဘၣ်သ့ၣ်ညါလၢနကျဲအဃိဒီး ထါစံးထီၣ်ပတြၢၤ 25 အံၤ ကဲထီၣ်လၢအဝဲအဂီၢ်အသိးန့ၣ်, တနံၤညါအံၤ နၤဒီးယၤစ့ၢ်ကီး နမ့ၢ်ရူးတၢ် စံးထီၣ်ပတြၢၤ 25 အဆၢဖိ 4 ဒီး 5 ဝဲအံၤ by heart ဝဲအံၤ တၢ်မနုၤမးတမၤသးဒီးနၤဘၣ်. နမ့ၢ်သးလီကမၤသးဒီးနၤန့ၣ် နကဘၣ်ဒိသူၣ်ဒိသးပှၤလၢ ကစၢ်ယွၤဧၢ, ယကျဲဒ်တအိၣ်ဘၣ်, ယကျဲတအိၣ်လၢအနီၢ်ကီၢ်လီၤ. ဘိးဘၣ်သ့ၣ်ညါယၤနကျဲတက့ၢ်ဒ်န့ၣ်, နာ်သပှၢ်ကတၢၢ်လၢပကထံၣ်ဘၣ်တၢ်အဆၢဝဲအံၤလီၤ. ဘၣ်မနုၤအဃိလဲၣ်, ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် ပကဘၣ်သံကွၢ်အီၤတၢ်သံကွၢ်ဝဲအံၤလီၤ. ပမ့ၢ်တသံကွၢ်ဒုဒု ပလဲၤဒ်သ့မီၤ, ဘၣ်ဆၣ်ဒ်သိးပှၤကွဲးထါလီၤ လဲၤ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 လၢခံဒီး ကတုၤဆူတၢ်ဟးဂီၤသ့ဝဲဒၣ်သ့သ့လီၤ. အဃိဒီး တနံၤညါအံၤ ပမ့မ့ၢ်ပှၤလၢအနာ်ခရံာ်, ခရံာ်မ့မ့ၢ်ပတၢ်အုၣ်က့ၤခီၣ်က့ၤအကစၢ်န့ၣ် မ့ၢ်တၢ်တခါလၢပကဘၣ်သံကွၢ်လီၤ. နကျဲယတသ့ၣ်ညါဘၣ်ပၢ်ဧၢ, ဘိးဘၣ်သ့ၣ်ညါလၢနကျဲတက့ၢ်. ဘၣ်မနုၤအဃိလဲၣ်န့ၣ် တနံၤညါအံၤ ပထံကီၢ်ခိၣ်နၢ်လၢအပၢကီၢ်ပယီၤတဘ့ၣ်အံၤန့ၣ် မ့ၢ်ပတနာ်အီၤနီၤ, ပတနာ်အီၤအဃိဒီး ပတသံကွၢ်အီၤစ့ၢ်ကီးဘၣ်. မ့ၢ်နကျဲလၢထံဖိကီၢ်ဖိအဂီၢ်မ့ၢ်အိၣ်ဝဲဒၣ်မနုၤလဲၣ်, နကျဲလၢကီၢ်ပယီၤတဘ့ၣ်အံၤအဂီၢ်မ့ၢ်အိၣ်ဝဲဒၣ်မနုၤလဲၣ်, မ့ၢ်တဲနာ်က့ပတနာ်ဘၣ်, မ့ၢ်တဲနာ်က့ပတမူထွဲဘၣ်. ဘၣ်မနုၤအဃိဒီး တၢ်မ့ၢ်ပတနာ်အီၤ အဃိဒီးတနံၤညါအံၤ နၤဒီးယၤစ့ၢ်ကီး ပမ့ၢ်တသံကွၢ်ကစၢ်ယွၤလၢ ဘိးဘၣ်သ့ၣ်ညါယၤလၢနကျဲတက့ၢ်ယွၤဧၢန့ၣ် ပမ့ၢ်ဒၣ်ပှၤလၢအတနာ်ကစၢ်ယ့ၣ်ၡူးခရံာ်လီၤ. တမ့ၢ်နီၤ. အဃိဒီးအလီၢ်ကဒိၣ်မးလၢပကဘၣ်ဆိကမိၣ်က့ၤ ပမ့မ့ၢ်ပှၤလၢအနာ်ကစၢ်ခရံာ်နီၢ်နီၢ် ဒ်အလီၢ်လၢပကဘၣ်သံကွၢ်အီၤတၢ်သံကွၢ်ဝဲ ယွၤဧၢ, ဘိးဘၣ်သ့ၣ်ညါယၤလၢနကျဲတက့ၢ်နီၤ. အဝဲအံၤတၢ်ဂ့ၢ်တၢတဘီလီၤ. တၢ်ဂ့ၢ်ခံဘီတဘီ သိၣ်လိယၤလၢနကျဲ, တၢ်လၢ တၢ်တခါခါန့ၣ် ပှၤသိၣ်လိပှၤမ့ၢ်တအိၣ်န့ၣ် ပမၤလိအီၤတသ့ဘၣ်, ပမၤလိအီၤတဘၣ်စ့ၢ်ကီးဘၣ်နီၤ. အဃိဒီးကစၢ်ယွၤအကလုၢ်ကထါ ပှၤလၢအကသိၣ်လိပှၤဒ်မ့ၢ်မတၤလဲၣ်. ပမ့ၢ်ကွၢ်လၢယိၤဟၣ်အဆၢဒိၣ် 14 အဆၢဖိ 26 န့ၣ် တဲဝဲဒၣ် သးစီဆှံလၢပာ်မၢလီၤအီၤလၢယမံၤ, အဝဲဒၣ်ကသိၣ်လိသုလၢတၢ်ခဲလၢာ်, ဒီးကဒုးသ့ၣ်နီၣ်ထီၣ်က့ၤသုလၢတၢ်လၢယစံးဘၣ်တဲဘၣ်သုလီၤ. ပှၤသိၣ်လိတၢ်ဒ်မ့ၢ်ဒၣ်ပှၤလၢအကွဲးလံာ်ဝဲအံၤလီၤ. ပှၤကွဲးလံာ်စီဆှံမ့ၢ်ဝဲဒၣ်ယွၤအသးစီဆှံအဃိဒီး ပှၤလၢအသိၣ်လိပှၤန့ၣ် ကဘၣ်မ့ၢ်ဒၣ်ဝဲယွၤအသးစီဆှံလီၤ. အဃိဒီးပှၤကွဲးထါန့ၣ် ဖဲ အသံကွၢ်ဝဲဒၣ်ကစၢ်ယွၤလၢ ဘိးဘၣ်သ့ၣ်ညါလၢနကျဲ တဘျီဃီန့ၣ် ထံၣ်ဘၣ်ဝဲဒၣ်တၢ်လီၤလးတခါလၢ အဒုၣ်ဒါန့ၣ်မံဘၣ်အသးလၢအစုပူၤနီၤ. ဒီးပှၤလၢအပိာ်အခံသ့ၣ်တဖၣ်တဲ မၤဟီ, နမ့ၢ်တမၤယကမၤသံကွံာ်အီၤတဘျီဃီလီၤ. ဘၣ်ဆၣ် ပှၤကွဲးထါအံၤ တမူဝဲဒ်အကစၢ်အသးစ့ၢ်ကီးဘၣ်, တမူဝဲဒ်ပှၤလၢအပိာ်အခံအသးစ့ၢ်ကီးဘၣ်နီၤ. မ့မ့ၢ်ပထံၣ်ဘၣ်လၢသံကွၢ်က့ၤဝဲဒၣ်ကစၢ်ယွၤလၢ သိၣ်လိယၤလၢနကျဲ ဒီးပထံၣ်ဘၣ်လၢကစၢ်ယွၤသိၣ်လိအီၤလၢ ပှၤလၢအဒိးဖှူသးလၢယွၤန့ၣ် တလိၣ်နမၤအၢအီၤဘၣ်. မ့ၢ်မၤအၢနၤဒ်လဲၣ်ဒ်လဲၣ်ဘၣ်ဆၣ် တလိၣ်လၢနမၤအၢအီၤဘၣ်, ဒီးပထံၣ်ဘၣ်လၢအဝဲတမၤအၢဝဲစ့ၢ်ကီး. အဝဲအံၤမ့တမ့ၢ်လၢ ကစၢ်ယွၤသိၣ်လိအီၤ, မ့တမ့ၢ်လၢကစၢ်ယွၤဒုးနၢ်ပၢၢ်အီၤန့ၣ် တနံၤညါအံၤတနၢ်ပၢၢ်. အဃိဒီးတနံၤညါအံၤ လံာ်စီဆှံစ့ၢ်ကီး မ့တမ့ၢ်လၢကစၢ်ယွၤအသးစီဆှံဒုးနၢ်ပၢၢ်ပှၤန့ၣ် တနံၤညါအံၤ ပနၢ်ပၢၢ်အီၤတသ့လ့ၤတက့ၢ်ဘၣ်. ပှၤလၢအကွဲးတၢ်ကဘၣ်သိၣ်လိပှၤမး တနံၤညါအံၤပနၢ်ပၢၢ်အီၤကသ့လီၤ. အဃိဒီးတနံၤညါအံၤ တၢ်လၢ ဒ်သိးလၢညါ ယလဲၤအိၣ်လၢယိၤကီၢ်န့ၣ် ယသးစၢၢ်ဆၢလၢယအဲၣ်ဒိးသ့ယိၤကျိာ် ဘၣ်ဆၣ်ယတသ့ဘၣ်. ဘၣ်ဆၣ်ယမ့ၢ်ဟးလၢကျဲကဘၣ် ယထံၣ်ပှၤကွဲးဂၤ, ပှၤကွဲးဂၤတၢ်ဖိယဲန့ၣ် ယကွဲးဒီး တၢ်ပှၤကွဲးဂၤဒီး ပကွဲးဒီးအသ့လီၤန့ၣ် ပကွဲးဒီးဝဲဘၣ်န့ၣ် ယပျၢ် ယိၤယသကိးသ့ၣ်တဖၣ် တဲ နၤတဂၤနကွဲးယိၤကျိာ်ဘၣ် ဝဲတဲ, နီၢ်နီၢ်ယကွဲးတဘၣ်ဘၣ်, ယတသ့ၣ်ညါတၢ်နီတမံၤဘၣ်, မ့ၢ်ဒၣ်ဒ်သိးပယံၤသဘောသဘာဝ, ပှၤမ့ၢ်ကွဲးဂၤကၠိဒီး ယဟးလူၤကွဲးဒ်သိးကၠိ, နီၢ်နီၢ်န့ၣ် ယတနၢ်ပၢၢ်အခီပညီတၢ်နီတမံၤဘၣ်. ဘၣ်ဆၣ်တုၤယမၤလိဘၣ်အကၠိဖိတစဲးတမှဲးလၢလီၢ်ခံဝံၤဒီး တၢ်သ့ၣ်တဖၣ်အံၤန့ၣ် ယသ့ၣ်ညါက့ၤ. အဃိဒီးတနံၤညါအံၤ ကစၢ်ယွၤအကလုၢ်ကထါစ့ၢ်ကီး အိၣ်ကွဲးဃာ်အသးလၢ အခဲအံၤလၢပဝဲသ့ၣ်ပသူအီၤလၢပှၤကညီစှီၤကျိာ်အသိးဒီး ဒ်ပှၤကညီစှီၤကျိာ် ဒ်ပသ့ပှၤကညီစှီၤကျိာ်အသိးဒီး ပမ့ၢ်နၢ်ပၢၢ်တၢ်ဒ်န့ၣ်ဒ်န့ၣ် တမ့ၢ်လၢပကနၢ်ပၢၢ်အခီပညီ လၢဒ်သိးကစၢ်ယွၤအဲၣ်ဒိးမၢပနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီး ပမ့ၢ်မၢပှၤလၢအကွဲးတၢ်လၢအမ့ၢ်သးစီဆှံသိၣ်လိပှၤဂီၢ်န့ၣ် တုၤပဖးအီၤန့ၣ် ဖဲန့ၣ်န့ၣ် ပကနၢ်ပၢၢ်ဝဲဒၣ် ရှဲရှဲလဲၣ်လဲၣ်လီၤ. ဖဲန့ၣ်န့ၣ် တၢ်တဲအလီၢ်တအိၣ်လၢ ပနၢ်ပၢၢ်တၢ်တခါန့ၣ် ပဖးတဘျီဃီန့ၣ် ဆှၢပှၤတဘျီဃီလီၤ ဒုးနၢ်ပၢၢ်ပှၤလီၤလိၢ်လီၤလးလီၤ. အဃိဒီး သိၣ်လိယၤလၢနကျဲ အဝဲအံၤန့ၣ်မ့ၢ်တၢ်အကါဒိၣ်ဒိၣ်မး, မ့ၢ်ပဘါထုကဖၣ်ဒ်သိးအံၤစ့ၢ်ကီးဧါ, ပကတိၤတၢ်ဒီးကစၢ်ယွၤဒ်သိးအံၤစ့ၢ်ကီးဧါ, ပမ့မ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ် အလီၢ်ဒိၣ်မးလၢတၢ်ဂ့ၢ်ဝဲအံၤန့ၣ် ပကဘၣ်မၤ. အဃိဒီး ပှၤကွဲးထါန့ၣ် ပထံၣ်ဘၣ်လၢ ကစၢ်ယွၤသိၣ်လိအီၤအဃိဒီး တမၤအၢဘၣ်တၢ်ဘၣ်, တမၤလီၤဘၣ်တၢ်သွံၣ်ဘၣ်, အစုန့ၣ်ကဆှီဝဲဒၣ်လီၤ. အဝဲအံၤန့ၣ်မ့ၢ်တၢ်ခံမံၤတမံၤလၢ ပှၤကွဲးထါလၢတၢ်ကွၢ်ဆၢၣ်မဲာ်အပူၤန့ၣ် အတၢ်သကွံာ်သညးထီၣ်တၢ်ဆူကစၢ်ယွၤအအိၣ်အသိးန့ၣ် တနံၤညါအံၤ နၤဒီးယၤစ့ၢ်ကီးအလီၢ်အိၣ်လၢပကဘၣ်သကွံာ်သညါထီၣ်တၢ်ဆူကစၢ်အအိၣ်ဒ်အံၤ, အဃိဒီးကိးနံၤဒဲး ပအိၣ်ဒီးပတၢ်စုထံၣ်န့ၣ် တၢ်ဖံးတၢ်မၤတဂၤတဂၤတဒ်သိး, တနီၤလၢတၢ်သးခုကစီၣ်တၢ်ဖံးတၢ်မၤ, တနီၤလၢတၢ်ဆါတၢ်ပှ့ၤ, တနီၤလၢသ့ၣ်ခိၣ်ပှၤလၢ်ကျါ, တနီၤလၢတၢ်လဲၤတၢ်က့ၤ, တနီၤလၢကဲတၢ်အခ့အပှၤ, စုထံၣ်န့ၣ်တၢ်မၤမ့ၢ်တဒ်သိးဘၣ်ဆၣ်သနာ်က့ဒီး အလီၢ်အိၣ်ဒိၣ်မးလၢပကဘၣ်တဲဘၣ်ကစၢ်ယွၤလၢ တနံၤညါအံၤလၢပတၢ်လဲၤပူၤဒုး နကဘၣ်ဘိးဘၣ်သ့ၣ်ညါပှၤနကျဲလီၤ. မ့တမ့ၢ်လၢကစၢ်ယွၤအကျဲ, မ့တမ့ၢ်လၢ ပမ့ၢ်ပှၤမၤ တၢ်သးခုကစီၣ်အဃိဒီး ပှၤတဂၤဒ်ကြၢးလၢပဘၣ်လဲၤထံၣ်အီၤအဃိ ပဆိကမိၣ်လၢပသးဒီးပလဲၤထံၣ်အီၤဘၣ်ဆၣ် တဘျီလီၤကဲထီၣ်တၢ်တံာ်တာ်လၢအဂီၢ်သ့စ့ၢ်ကီး မ့တမ့ၢ်လၢကစၢ်ယွၤ ဘိးဘၣ်သ့ၣ်ညါပှၤ, မ့တမ့ၢ်လၢတၢ်ထိၣ်ဟူးထိၣ်ဂဲၤပှၤလၢလဲၤ ပလဲၤဒ်ပတၢ်ဆိကမိၣ်န့ၣ် အဝဲဒ်ဒီး လူမှုရေးအရ ဘၣ်တဘၣ်ကတူၢ်လိာ်ပှၤဒ်ကတူၢ်လိာ် ဘၣ်ဆၣ်အသးဝဲဒ်ဒီး ဟဲမ့ၢ်ဟဲမၤတံာ်တာ်ယၤဒ်လဲၣ် ယတၢ်မၤအီၤဒီးအိၣ်နီၤ တၢ်ပှၤကိးဂၤဒဲးန့ၣ် တၢ်ဆၢတချုးလၢၤဘၣ် တနံၤ 24 နၣ်ရံၣ် ပသူအီၤတချုးဘၣ်နီၤ တဘၣ်တဲလၢပကအိၣ်ကတီၢ်လီၤပသးဒီးကတိၤနံၤကတိၤအ့ယၤန့ၣ် တၢ်အါဒိၣ်မး တၢ်ဆၢကတီၢ်ကၢ်ဒိၣ်မးနီၤ ဒ်န့ၣ်အသိးအဃိန့ၣ် ကစၢ်ယွၤမ့ၢ်တဟ့ၣ်ပှၤတၢ်နၢ်ပၢၢ်န့ၣ် ပတၢ်ဆၢကတီၢ်ကဟးလၢာ်ကလီကလီလီၤ. အဃိဒီးအလီၢ်အိၣ်ဒိၣ်မးလၢပကျဲ ကစၢ်ယွၤကဟ့ၣ်ပှၤနီၤ အဝဲအံၤသ့ၣ်တဖၣ်န့ၣ် မ့ၢ်တၢ်လၢပကဘၣ်ကွၢ်တၢ်ဆူကစၢ်အအိၣ်လီၤ. ဒီးတၢ်ဂ့ၢ်သၢထံၣ်တထံၣ်န့ၣ် ဒုးလဲၤယၤလၢနတၢ်မ့ၢ်တၢ်တီပူၤ ပလဲၤတၢ်ဒ်တၢ်ဘၣ်ပသးတသ့ဘၣ်. ပှၤကွဲးထါလဲၤတၢ်ဒ်တၢ်ဘၣ်အသးဒီး တဘျီဃီန့ၣ် သူဝဲဒၣ်အစိကမီၤသ့ၣ်တဖၣ်ဝဲန့ၣ် မၤကမူၣ်မၤကမၣ်တၢ် တုၤဒၣ်လဲာ်မၤသံဘၣ် အပျဲၢ်လၢအတီလၢအဖီခိၣ်တဂၤ အမါဒၣ်လဲာ် တုၤဒၣ်လဲာ်အကစၢ်အဖိဘၣ်သံတၢ်ဆူၣ်အိၣ်အါမးနီၤ. ဘၣ်မနုၤအဃိလဲၣ်န့ၣ် တလဲၤတၢ်လၢယွၤအတၢ်မ့ၢ်တၢ် အဃိဒီးလၢခံဝဲအဝဲတဲဒၣ်ကစၢ်ယွၤ ဒုးလဲၤယၤလၢနတၢ်မ့ၢ်တၢ်တီပူၤနီၤ နမ့ၢ်တဒုးလဲၤယၤဒီးယကျဲကမၣ်လီၤ. ယကမ့ၢ်ဒၣ်ဝဲစီၤပၤနာ်က့ ယကျဲကမၣ် ကမၣ်သပှၢ်ကတၢၢ်လီၤ. အဃိဒီး တနံၤညါအံၤမ့တမ့ၢ်လၢကစၢ်ယွၤဒုးလဲၤပှၤလၢအတၢ်မ့ၢ်တၢ်တီပူၤန့ၣ် ပကျဲကမၣ်သ့လီၤ. တၢ်လဲၤတၢ်ဒီးတၢ်မ့ၢ်တၢ်တီန့ၣ် မ့ၢ်တၢ်မနုၤလဲၣ်, မ့ၢ်တၢ်ပိာ်ကစၢ်ခရံာ်အခံ. ပမ့ၢ်ကွၢ်လၢလူၤကၣ်အဆၢဒိၣ် 9 အဆၢဖိ 23 န့ၣ် ဒီးစံးဘၣ်ပှၤခဲလၢာ်, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ် မ်အညိကွံာ်သး, ဒီးယိးထီၣ်ထူၣ်စုညါ, ဒီးပိာ်ယခံလၢမုၢ်နံၤမုၢ်နၤ ဒီးပိာ်ယခံတက့ၢ်. အဃိဒီးတနံၤညါအံၤ တၢ်ညိကွံာ်တၢ်ဘၣ်ပသး, အဃိဒီးတၢ်ဂ့ၢ်သၢမံၤအံၤနီၤ, တၢတမံၤန့ၣ်တၢ်နာ်ခရံာ်, ဒီးခံမံၤတမံၤန့ၣ်တၢ်ဒိးပၢဒိးဆှၢတၢ်လၢသးစီဆှံ, ဒီးသၢမံၤတမံၤန့ၣ် တၢ်ဝံထီၣ်ထူၣ်စုညါဒီးတၢ်ညိကွံာ်တၢ်ဘၣ်အသး. အဝဲအံၤန့ၣ် လၢဟီၣ်ခိၣ်တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် ကစၢ်ယွၤအကျဲန့ၣ် ကကတဲာ်ကတီၤန့ၢ်တၢ်လၢပဂီၢ်သပှၢ်ကတၢၢ်လီၤ. ဒီးကစၢ်ယွၤအကလုၢ်ကထါန့ၣ် ပကနၢ်ဟူအီၤဒိၣ်န့ၢ် ကစၢ်ယွၤအကလုၢ်ကထါကသီၣ်ဒိၣ်န့ၢ်ဒ်ဟီၣ်ခိၣ်အကလုၢ်သ့ၣ်တဖၣ်မးနီၤ. ဟီၣ်ခိၣ်အကလုၢ်သ့ၣ်တဖၣ် နမ့ၢ်တဒိးအးလီၤနသးဒ်သိးအံၤဒ်ဟီၣ်ခိၣ်အကလုၢ်သ့ၣ်တဖၣ်ကဒိၣ်ဘၢနၤဒီး တဂၤတဂၤတထံၣ်လိာ်သးန့ၣ် ကဟဲထီၣ်ဒၣ်ဟီၣ်ခိၣ်တၢ်ကလုၢ်နီၤ. အဃိဒီးတနံၤညါအံၤမ့ၢ်တၢ်ကါဒိၣ်ဒိၣ်မး, တနံၤညါအံၤ တၢ်ဘၣ်ပသးတခါန့ၣ် ပကညိကွံာ်အီၤန့ၣ် မ့တမ့ၢ်လၢသးစီဆှံမၤစၢၤဘၣ်န့ၣ် တညီဘၣ်နီၤ. တဘျီတဘျီ ပဟဲဘါယွၤဒ်သိးအံၤဒီး ပကနာ်ကစၢ်ယွၤကလုၢ်ကထါဒၣ်လဲာ် တဘျီဘျီန့ၣ် တၢ်ဘၣ်ပသးန့ၣ်ပာ်လီၤနီၤ, တၢ်ဘၣ်ပသး မ့မ့ၢ်ဒ်သိးယၤန့ၣ် ဒ်သိးအံၤပှၤစံၣ်တဲၤတဲလီၤဒၣ် မ့ၢ်ကိးကလူးအခါန့ၣ် တဘၣ်ယသးလၢၤဘၣ်. ဒီးအဂၤတမံၤန့ၣ် ပာ်စံဒ်ခဲလၢာ်လဲၣ်, ပာ်ဒ်ခဲလၢာ်လဲၣ်, ထၢနုာ်လၢအထၢၣ်ပူၤခဲလၢာ်လဲၣ်, မၤဒ်ခဲလၢာ်လဲၣ်, ယကွၢ်ကဲထီၣ်တၢ်တံာ်တာ်လၢယ ဘၣ်ဆၣ် ယဘၣ်ညိကွံာ်လီၤ, တညိကွံာ်တသ့ဘၣ်. နမ့ၢ်တညိကွံာ်တၢ်ဘၣ်နသးန့ၣ် ကစၢ်ယွၤကလုၢ်ကထါလၢကဟဲထီၣ်လၢအဝဲအထးခိၣ် နတနၢ်ဟူလၢၤဘၣ်. အဃိ ယဆိကမိၣ်ပှၤတဂၤတမံၤတဂၤတမံၤဒ်တၢ်ဘၣ်အသးကအိၣ်လီၤန့ၣ် ဘၣ်ဆၣ်တုၤပဟဲလၢကစၢ်ယွၤအတၢ်လုၢ်ဟံၣ်ဘီန့ၣ် ပဘၣ်ညိကွံာ်တၢ်ဘၣ်ပသးလီၤနီၤ. တၢ်ဘၣ်ပသး ပမ့ၢ်တညိကွံာ်တၢ်ဘၣ်ပသးဝဲအံၤန့ၣ် ပနၢ်ဟူကစၢ်ယွၤကကတိၤတၢ်ဒီးပှၤတသ့ဘၣ်မးနီၤ. အဃိဒီးတၢ်ညိကွံာ်တၢ်ဘၣ်ပသး တနံၤညါအံၤ ပဒီပုၢ်ဝဲၢ်လၢအအဲၣ်ဒိးလဲၤလၢလၢၢ်ဒိၣ်သ့ၣ်တဖၣ်စ့ၢ်ကီး လဲၤလၢတၢ်ဘၣ်အသးတသ့ဘၣ်, ကဘၣ်ညိကွံာ်တၢ်ဘၣ်အသး, ကဘၣ်လဲၤလၢကဲၣ်ရံၣ်တၢ်ဘၣ်အသး, ပှၤဆှၢတၢ်တၢ်ဘၣ်အသး. အဃိဒီးတနံၤညါအံၤစ့ၢ်ကီး ပဝဲသ့ၣ်နၤယၤ ပကဘၣ်မ့ၢ်စ့ၢ်ကီးပှၤလၢအလဲၤတၢ်ဒ်ယွၤအသးစီဆှံဘၣ်အသးန့ၣ်လီၤ. အဃိဒီးတၢ်ကတိၤလၢခံလီၤ, တုၤပစံးလၢ ကစၢ်ယ့ၣ်ၡူးခရံာ်မ့ၢ်ပကစၢ်ဘီန့ၣ် တၢ်ဖိသၢမံၤ သိၣ်လိဃာ်ဘၣ်လၢထါစံးထီၣ်ပတြၢၤ 25 အဆၢဖိ 4 ဒီး 5 အပူၤန့ၣ် မ်ပကကတိၤ တၢ်ဒီးကစၢ်ယွၤ, တနံၤညါအံၤမ့ၢ်ဂ့ၤ ကိးဆၢကတီၢ်ဒဲးမ့ၢ်ဂ့ၤ, ယွၤဧၢ, ဘိးဘၣ်သ့ၣ်ညါယၤလၢနကျဲ သိၣ်လိယၤလၢနကျဲအကပူၤအပူၤ, ဒီးဒုးလဲၤယၤလၢနတၢ်မ့ၢ်တၢ်တီ, ကစၢ်ယွၤဆၢနၢ်ဟူလၢပအိၣ်, ဒ်သိးကမၤစၢၤပှၤအဂီၢ်, ဘၣ်ဆၣ်ပဝဲပတဃ့တၢ်ဝဲအံၤလၢကစၢ်ယွၤအအိၣ်ဒီး ကစၢ်ယွၤမၤစၢၤပှၤတသ့ဘၣ်. ပတဲကစၢ်ယွၤဧၢ, ဟ့ၣ်ပှၤတၢ်အိၣ်ဆူၣ်အိၣ်ချ့, ကစၢ်ယွၤန့ၣ် အဲၣ်ဒိးဆၢနၢ်ဟူလၢ တဲအီၤယၤလၢ ဘိးဘၣ်သ့ၣ်ညါယၤလၢနကျဲဒီး ယကဘိးဘၣ်သ့ၣ်ညါယၤလၢနကျဲဒီး နမ့ၢ်နၢ်ဟူယကျဲဝဲအံၤဒီး နမ့ၢ်ပိာ်န့ၣ် နကအိၣ်ဆူၣ်အိၣ်ချ့, ကစၢ်ယွၤန့ၣ် အဲၣ်ဒိးမၤတၢ်ဒ်န့ၣ်မ့ၢ်နီၤ. ဘၣ်ဆၣ်ပဝဲသ့ၣ်ပတနၢ်ပၢၢ်ဝဲန့ၣ် ပလဲၤဃ့လၢ ပလဲၤဃ့ကၠီၣ်ဝံၤတၢ်န့ၣ်နီၤ. အနီၢ်နီၢ်န့ၣ် ကစၢ်ယွၤဆိၣ်ဂ့ၤဃာ်ပှၤဒီး ဟ့ၣ်ဃာ်ပှၤတၢ်ဟံၣ်တၢ်ဘါတၢ်အိၣ်ဆူၣ် တဂၤလၢအလီၢ်လၢအသနၢၣ်လၢအကြၢးဒၣ်ဝဲန့ၣ် လၢလၢပှဲၤပှဲၤဝံၤလၢာ်လံမ့ၢ်နီၤ. တလိၣ်လၢပဃ့တၢ်နီတမံၤလၢၤဘၣ်. ထဲတမံၤလၢ ပကလဲၤတၢ်ဒ်န့ၣ်အဂီၢ် ပကဘၣ်သ့ၣ်ညါကျဲလီၤမ့ၢ်နီၤ. ဒ်ဖိသ့ၣ်တဖၣ်မံတပၢၢ်ထီၣ်ဒ်အခါ မိၢ်ပၢ်မၤဃးန့ၢ်အီၤတၢ်အီၣ်တၢ်အီဝံၤ ဘၣ်ဆၣ်ဖိတပၢၢ်ထီၣ်ဒ်အဃိဒီး ပာ်ဃာ်ဝဲ လၢတၢ်လီၢ်တတီၤတီၤဒီးကွဲးဃာ်ဝဲဒၣ်လံာ်န့ၣ်နီၤ. ဘၣ်ဆၣ်တဘျီတဘျီဖိန့ၣ် ဂဲၤထၢၣ်ဒီးတကွၢ်ဃုလၢၤတၢ် တကွၢ်ဃုလၢလံာ်ဘီန့ၣ် တထံၣ်ဘၣ်တၢ်အီၣ်တၢ်အီအံၤဘၣ်ဒီးသးဝံၤလီၤဒိနီၤ. အဃိဒီး ဒ်န့ၣ်အသိးလီၤ ကစၢ်ယွၤန့ၣ်ကတဲာ်ကတီၤဃာ်န့ၢ်ပှၤဝံၤခဲလၢာ်လံ ဘၣ်ဆၣ်အလီၢ်လၢပကဘၣ်တဲအီၤလၢ ဘိးဘၣ်သ့ၣ်ညါလၢနကျဲ သိၣ်လိယၤလၢနကျဲ ဒုးလဲၤယၤလၢနတၢ်မ့ၢ်တၢ်တီအပူၤတက့ၢ်န့ၣ် မ့ၢ်ဒၣ် တၢ်ဒုးသ့ၣ်နီၣ်လီၤက့ၤသးဒ်ပှၤကွဲးထါအနီၢ်ကစၢ်ဒၣ်ဝဲ ဖဲဘၣ်ကီဘၣ်ခဲဖးဒိၣ်အခါ မၤန့ၢ်ဝဲဒၣ်ကစၢ်ယွၤကလုၢ်တဆၢအံၤဒီး ဟ့ၣ်ပလီၢ်ပှၤအသိးဒီး မ့ၢ်တၢ်တခါလၢပကဘၣ်ဃ့သကွံာ်ဃ့ကညးတၢ်ဆူကစၢ်အအိၣ်န့ၣ် မ့ၢ်တၢ်ဂ့ၢ်ဆံးကိာ်ဖိလၢတနံၤညါအံၤ ကဒုးနၢ်ပၢၢ်အါထီၣ်ပှၤ လၢယတဲအဃိဒီးသုနၢ်ပၢၢ်တသ့ဘၣ်. မ်ကမ့ၢ်ဒၣ်ဝဲယွၤအသးစီဆှံလၢအအိၣ်လၢယပူၤဒီးလၢပပူၤအံၤ ကဒုးနၢ်ပၢၢ်ပှၤအါန့ၢ်ဒိၣ်န့ၢ်ဒ်အလီၢ်န့ၣ် မ့ၢ်ပတၢ်ဆၢဂ့ၤဒီးမုၢ်လၢ် ဒီးစံးဘျုးက့ၤတၢ်ကိးမံၤဒဲးလၢယ့ၣ်ၡူးခရံာ်အမံၤလီၤ. တၢ်ဘျုးဒိၣ်မး. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပပၢ်သရၣ်လၢမုၢ်တဂီၤညါအံၤတၢ်ဟ့ၣ်ခီဟ့ၣ်နီၤ လၢကစၢ်ယွၤအကလုၢ်ကထါ အဃိန့ၣ်ဒီးပစံးဘျုးဘၣ်က့ၤပၢ်သရၣ်ဒိၣ်မး ပဆၢဂ့ၤဆၢဝါစ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤတၢ်လဲၤတၢ်က့ၤပူၤ ကစၢ်ယွၤ က့ၤကွၢ်ပၢဆှၢက့ၤန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပတချုးလဲၤလၢတၢ်ထုကဖၣ်ဒံးဘၣ်ဒီးန့ၣ်န့ၣ် ပကလဲၤဝဲဒၣ်လၢ birthday cake အဆၢကတီၢ် မ့ၢ်ဒ်လဲၣ်န့ၣ် မုၢ်တဂီၤညါအံၤန့ၣ်န့ၣ် လီၤလီၤဆီဆီလၢပသိးပကျါ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ မ့ၢ်ဝဲဒၣ်ပသးစၢ်တၢ်အိၣ်ဖှိၣ်သရၣ် လၢမ့ၢ်ဝဲဒၣ်ပှဲၤခွါသရၣ်ဖံသးလီၤ. အဃိန့ၣ်ဒီး ပကလဲၤဝဲဒၣ်လၢ တၢ်ကူၣ်လီၤက့ၤလၢဆိ ခဲအံၤန့ၣ် ပကွဲမုာ်ဘၣ်ဝဲဒၣ်ပဝဲၢ်ခွါ သရၣ်ဟ့ၣ်သါ လၢကဟဲထီၣ် ဒီးဟံးန့ၢ်အလီၢ် ဒီးကဒွဲၣ်လီၤဝဲဒၣ်အပနၢ်တဲာ် ဒီးကအုပံာ်ဝဲ မ့ၢ်ဝံၤဒီးကခွဲးလီၤဝဲဒၣ်အကိၣ်ခ့ ဒီးမ့ၢ်ဝံၤန့ၣ် ပကသးဝံၣ် ဆၢဂ့ၤဆၢဝါ အီၤလၢ Happy Birthday ဒီးမ့ၢ်ဝံၤန့ၣ်ဒီးအဝဲ ပဟ့ၣ်စ့ၢ်ကီးတၢ်ဆၢကတီၢ် လၢ မ့ၢ်အဲၣ်ဒိး ပာ်ဖျါထီၣ် ကစၢ်အတၢ်ထုကဖၣ်အဂ့ၢ်သ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်ဆၢဂ့ၤဆၢဝါ တၢ်စံးဘျုး ကပိာ်ထွဲထီၣ်အခံစ့ၢ်ကီးန့ၣ်လီၤ. အဃိဒီးပကွဲမုာ်ဘၣ်ပဝဲၢ်ခွါသရၣ်ဟ့ၣ်သါစ့ၢ်ကီးလီၤ. တၢ ခံ သၢ. Happy birthday to you. Happy birthday to you. Happy birthday to Happy long life to you. Happy long life to you. Happy long life, happy long life, happy long life to you. တၢ်ဘျုးဒိၣ်မးလီၤ. အဆိကတၢၢ် စံးဘျုးကစၢ်ယွၤလီၤ. တနံၤညါအံၤ ကစၢ်ယွၤဆိၣ်ဂ့ၤဒီးဆှၢခီဖျိ နီၢ်ကစၢ်ဒၣ်ယဲ နုာ်လီၤဘၣ်လၢ 35 ဝီတဝီ, တနံၤညါအံၤ ချုးန့ၢ်နုာ်ပျဲၢ်ဆၢက့ၤ စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးဒ်န့ၣ်အသိး စံးဘျုးဘၣ်စ့ၢ်ကီး ပ ခိၣ်ပနၢ် သရၣ်သမါသ့ၣ်တဖၣ် လၢထီဘိတဘိယူၢ်ဃီ သ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါ ယနီၢ်ကစၢ်ဒၣ်ယဲမ့ၢ်ဂ့ၤ, ပဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, လၢတၢ်ထုကဖၣ် ထီဘိတဘိယူၢ်ဃီကိးဂၤဒဲး, ဃုာ်ဒီးဒီပုၢ်ဒီဝဲၢ် ဒီး ကစၢ်ဖိမုၣ်ဖိခွါလၢအမ့ၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ခဲလၢာ်, စံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး မိၢ်ပၢ်ခိၣ်နၢ် သရၣ်သရၣ်မုၣ်သ့ၣ်တဖၣ်လၢ ဘူၣ်သကိးဘါသကိးယွၤ လၢ ဆှၢလီၤတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, လၢအသ့ၣ်နီၣ်ပှၤလၢတၢ်ထုကဖၣ်မ့ၢ်ဂ့ၤ ကိးဂၤဒဲး, စံးဘျုးဘၣ်သုလၢသးဒီဖျၢၣ်ညါန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး မိၢ်ပၢ်, တဂီၤညါအံၤ ယပၢၢ်ထီၣ်ဒီးယဘါထုကဖၣ် ဆၢဂ့ၤဆၢဝါ မိၢ်ပၢ်လၢအဝဲသ့ၣ်တဖၣ်ထီၣ်ဖိယၤ လၢတၢ်ထုကဖၣ်ဆၢဂ့ၤဆၢဝါဝံၤလံ, ဒီးဝံၤဒီးပသရၣ်ကျိာ်ဆဲးလီၤယၤ phone လီၤ, ဒီးဟဲတုၤဘၣ်ဂ့ၤပဘၣ်. ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီး သရၣ်မုၣ်မူလ့, အခဲအံၤဒုးတအိၣ်ဘၣ်, အဝဲခဲအံၤဒုးအိၣ်လၢ တၢ်သးခုကစီၣ်တၢ်ဖံးတၢ်မၤ လၢအဝဲဒၣ်အတၢ်လဲၤတၢ်က့ၤ, စံးဘျုးဘၣ်အီၤဒိၣ်မးလၢ အဝဲမ့ၢ် ပှၤအဂ့ၤဒိၣ်မးတဂၤလၢကစၢ်ကတဲာ်ကတီၤန့ၢ်ယၤအဃိဒီး စံးဘျုးဘၣ်ပသရၣ်မုၣ်မူလ့စ့ၢ်ကီးန့ၣ်လီၤ. ဒ်န့ၣ်အသိး မုၢ်တဂီၤအံၤ ပ လီၤလီၤဆီဆီဒုးစံးဘျုးဘၣ်ပသရၣ်ဒိၣ်ဒီး သရၣ်မုၣ်ဝါ အဝဲသ့ၣ်တဖၣ် ဟံၣ်ဖိဃီဒူဖိထၢဖိ လၢအကတဲာ်ကတီၤန့ၢ်ယၤကိၢ် လၢ birthday cake ဒ်သိးဒီး တၢ်ရဲၣ်တၢ်ကျဲၤ ကဃ့ဝဲလၤဝဲအဂီၢ်န့ၣ် ပသရၣ်မုၣ်ဒီးပသရၣ်ဒိၣ် အဟံၣ်ဖိဃီဒူဖိထၢဖိသ့ၣ်တဖၣ် လၢတၢ်အဲၣ်ဘၣ် လၢတၢ်ကတဲာ်ကတီၤ ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးတၢ်ပာ်ဖျါတၢ်ထုကဖၣ်အဂ့ၢ် အလီၤလီၤဆီဆီတအိၣ်ဘၣ်. မ့ၢ်အဂ့ၢ်ဒ်လဲၣ်န့ၣ် စးထီၣ်လၢယမၤသးဒ်သိး ယဒိၣ်တုာ်ခိၣ်ပှဲၤဒီးတစဲးဖိန့ၣ် ယသ့ၣ်ညါ လၢတၢ်လၢကစၢ်ယွၤန့ၣ် အဝဲဒၣ်ကတဲာ်ကတီၤန့ၢ်ပှၤတၢ်ပံသးခဲလၢာ်ခဲဆ့လီၤ. ယဲယနီၢ်ကစၢ်တဂၤ ယခၣ်စးဘၣ်လၢတလိၣ် ယဃ့တၢ်လီၤလီၤဆီဆီလၢကစၢ်ယွၤအအိၣ်လၢၤဘၣ်. မ့ၢ်ဂ့ၢ်န့ၣ် တဘျီဘျီတၢ်လၢအလိၣ်ဒီးယနီၢ်ကစၢ်ဒၣ်ယတသ့ၣ်ညါဘၣ်. ဘၣ်ဆၣ်ကစၢ်သ့ၣ်ညါ ကစၢ်ယွၤဒုးလၢထီၣ်ပှဲၤထီၣ် တၢ်တခါအံၤလၢကျဲလၢနၢ်တပၢၢ်ဘၣ် လီၤလိၢ်လီၤလးဒိၣ်မး. အဃိဒီး ပကဃ့တၢ်လီၤလီၤဆီဆီ ပာ်ဖျါထီၣ်တၢ်ထုကဖၣ်အဂ့ၢ်လီၤဆီဒ်တအိၣ်ဘၣ်. မ့ၢ်ဒၣ် တၢ်စံးဘျုးကစၢ်ယွၤ လၢအဆှၢခီဖျိယၤ အဆှၢခီဖျိပဟံၣ်ဖိဃီဒူၣ်ဖိထၢဖိ လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤ, ဒီးတကးဒံးဘၣ်န့ၣ် ဒီး ပကတဲဒ်လဲၣ်, ပမ့တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး ပကွၢ်လီၤပသး ပဒီမါဝၤခံဂၤ တဘျီဘျီပတဲလီၤပသး, ပတမ့ၢ်တၢ်နီတမံၤဘၣ်. ပတမ့ၢ်ပှၤသ့ၣ်တဖၣ်လၢပကတဲလဲၣ် တၢ်သ့တၢ်လၢ်အိၣ်လီၤလီၤဆီဆီနီတမံၤဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤ ဆိးကါသူဒံးပှၤလၢအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤ အဃိဒီး ပကသ့ၣ်နီၣ်ဘၣ်စ့ၢ်ကီး ပဝဲသ့ၣ်တဖၣ် လၢခါဆူညါစ့ၢ်ကီး ပကမ့ၢ်ဒံးကီးပှၤသ့ၣ်တဖၣ်လၢကစၢ်ယွၤအဲၣ်ဒိးသူကီးပှၤ လၢအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်, ဒီးဒ်န့ၣ်အသိး ပကတဲဒ်လဲၣ်, ပအိၣ်စ့ၢ်ကီးဒီး မိၢ်ပၢ်မး, မိၢ်ပၢ်ခံခီယၢ်ခီအမိၢ်အပၢ်, ဒီးယမံၤပှၢ်အဂီၢ်စ့ၢ်ကီး ကကလၢပဒီပုၢ်ဝဲၢ်လၢကဘါထုကဖၣ်တၢ်စ့ၢ်ကီး ကသ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. ဒီးလီၤလီၤဆီဆီ တချုးလၢပဖျီပသးန့ၣ်ဒီး ယဲယမံၤပှၢ်န့ၣ် အဝဲဒၣ် စူးကွံာ်သး, စူးကွံာ်သးလၢယနံၤအိၣ်ဖျဲၣ်ဆၢက့ၤတီတီလီၤ. အဃိသတးန့ၣ် ယတဲယသရၣ်မုၣ် တၢ်လၢယမံၤပှၢ်ပိာ်ခွါန့ၣ် အဝဲဒၣ် နာ်န့ၢ်ယၤဒီးစံးဆၣ်ယၤတဘျီဃီ, အစူးကွံာ်အသးတီၢ်မးန့ၣ် ကဘၣ်စူးကွံာ်အသးလၢယနံၤအိၣ်ဖျဲၣ်ဆၢက့ၤ လါအ့ဖြ့ၣ် 17 သီမး. ယတဲသရၣ်မုၣ်မူလ့ဒ်န့ၣ်ဒီး အဝဲနာ်က့ တတဲယၤတၢ်နီတမံၤလၢၤဘၣ်. ကဲထီၣ်ပတၢ်န့ၣ် အဆင်ပြေလို့ ဖဲန့ၣ်တဘျီဃီလီၤ. တယံာ်တမီၢ်ဘၣ်ဒီး ပဖျီဘၣ်ပသးဒ်န့ၣ်စ့ၢ်မ့ၢ်လီၤ. ဒီး 17 သီန့ၣ် ယမံၤပှၢ်ပိာ်ခွါ စူးကွံာ်သး ဒီးအမ့ၢ်စ့ၢ်ကီးအတၢ်သ့ၣ်နီၣ်ထီၣ်က့ၤအီၤစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် အိၣ်စ့ၢ်ကီးဒီး ယဝဲၢ်မုၣ်အဒိၣ်ကတၢၢ် မါကၠံ ဒီးကိာ်ဖိဂါကၠံ အဝဲသ့ၣ်နီၢ်ဒီမါဝၤခံဂၤ လၢအချုးန့ၢ်တၢ်တ့တၢ်ဖျီ အနံၣ်သးခု 10 ဝီတဝီတီတီ လၢတနံၤညါအံၤစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် လီၤလီၤဆီဆီဒုတအိၣ်ဘၣ်. စံးဘျုးကစၢ်ယွၤဒိၣ်နီၢ်မး, ဒီးစံးဘျုးဘၣ်ခိၣ်ပနၢ် မိၢ်ပၢ် သရၣ်သရၣ်မုၣ်သ့ၣ်တဖၣ် လၢ ဆၢဂ့ၤဆၢဝါပှၤထီဘိတဘိယူၢ်ဃီ သ့ၣ်နီၣ်ပှၤလၢတၢ်ထုကဖၣ် ကိးဒံနီၢ်ဂၤဒဲး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ် ကိးဒံနီၢ်ဂၤဒဲး, ခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး, ဒီးပှၤလၢဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး လၢဆၢကတီၢ်နၣ်ရံၣ်ခဲအံၤ ထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါ ဒီးမ့ၢ်တၢ်စံးဘျုး မ့ၢ်တၢ်ပာ်ဖျါထီၣ်တၢ်ထုကဖၣ်အဂ့ၢ် တဆံးတက့ၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးက့ၤ ပဝဲၢ်ခွါသရၣ်ဟ့ၣ်သါလၢအပာ်ဖျါထီၣ်တၢ်ထုကဖၣ်အဂ့ၢ်, ဒ်န့ၣ်အသိး လၢတၢ်ခဲလၢာ်အဖီခိၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့န့ၣ် ပစံးသ့ဝဲဒၣ်လၢသးအဂ့ၢ်အဂီၢ် ဘၣ်ဘျီးဘၣ်ဒါ, အဃိဒီးပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးပစံးဘျုးဘၣ်စ့ၢ်ကီး မုၢ်တဂီၤညါအံၤ ပှၤလၢအမၤသကိးတၢ် လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, လီၤဆီဒၣ်တၢ်ပပၢ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ, ပုၢ်ဒ့မုၣ်ခံဂၤလၢဒိးန့ၢ်ပှၤတၢ်ဂီၤမူ, ဒီး ဒီးပပုၢ်ဒ့မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပပုၢ်ဒ့မုၣ်လၢအဖီၣ်န့ၢ်ပှၤစဲးဖီကဟၣ်ကိးဒံနီၢ်ဂၤဒဲး ဒီးယွၤအပှၤဂီၢ်မုၢ် လၢတၢ်ပာ်ဖှိၣ်ထီၣ်သးလၢတၢ်သးတဖျၢၣ်ဃီလၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ, လၢဆဲးကျိးန့ၢ်တီၤခဲလၢာ်, ပစံးဘျုးဆၢဂ့ၤဆၢဝါလိာ်သကိးပသး လၢကစၢ်ယွၤအဘျုးတုၤပိာ်ထီၣ်အံၤန့ၣ် ကလီၤကဒုဘၣ်လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤဒီးစံးဘျုးစ့ၢ်ကီးန့ၣ်လီၤ. မုၢ်တဂီၤညါအံၤန့ၣ်န့ၣ် ပှၤလၢကဘါထုကဖၣ် ဒီးဆၢဂ့ၤဆၢဝါ ပဝဲၢ်ခွါ သရၣ်ဟံၣ်သါမ့ၢ်ဂ့ၤ လၢမုၢ်တနံၤညါအံၤ တၢ်ထုကဖၣ်ခဲလၢာ်လၢကဘၣ်တၢ်ပာ်ဖျါထီၣ်န့ၣ် မ့ၢ်ဝဲဒၣ် ပမိၢ်သရၣ်မိၢ်စၢ်လါမုၢ်န့ၣ်လီၤ. အဃိန့ၣ်ဒီး မုၢ်တဂီၤညါအံၤ ဒ်ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လီၤလီၤဆီဆီ ဒ်သိးမုၢ်ကလီၤ ပသ့ၣ်ညါဘၣ်တ့ၢ်လံဝဲဒၣ် ဝဲၢ်ခွါသရၣ်ဟံၣ်သါ ဒီးဒ်န့ၣ်အသိး ပတံမူဒံၣ်အလံၤခွါလၢအမ့ၢ်ဝဲဒၣ်စီၤ ဂ့ၤဘၢၣ် ဟဲကပီၤမူ, ဂ့ၤဘၢၣ်ဟဲကပီၤမူ အဝဲခံနံၣ်လၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီး ပမိၢ်သရၣ်မုၣ်လၢမ့ၢ်ဝဲဒၣ်သရၣ်မုၣ်ဆၢန့ၢ်ဂ့ၤ, လၢမ့ၢ်ဝဲဒၣ်ခွ့ၡၢၣ်လံာ်လဲၢ်ဒီးတၢ်ဆဲးတၢ်လၤအပှၤနဲၣ်တၢ် လၢမ့ၢ်ဝဲဒၣ်ပပၢ်သရၣ်ဃုဆၢ အမါသးဘိလၢတနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီး ပဝဲၢ်ခွါလၢမ့ၢ်ဝဲဒၣ် စီၤအဘံလး လၢမ့ၢ်ဝဲဒၣ်မၤကလုၢ်စိအဝၤသးဘိလၢအိၣ်လၢ USA ပကသ့ၣ်နီၣ်ထီၣ်ဘၣ်လၢတၢ်ထုကဖၣ် လၢမ့ၢ်ဝဲဒၣ်ပဝဲၢ်ခွါစီၤအဘံလးစ့ၢ်ကီးန့ၣ်လီၤ. ဒီးဒ်သိးမုၢ်ကလီၤ ပဝဲၢ်ခွါပာ်ဖျါဝဲဒၣ် ပမါကၠံလၢမ့ၢ်ဝဲဒၣ်ပမါ Angela ဒီးပဝဲၢ်ခွါကိာ်ဖိခွါကၠံလၢအဝဲသ့ၣ်ချုးန့ၢ်ဝဲဒၣ် နံၣ်သးခု လၢအဝဲသ့ၣ်တၢ်စီဆှံစီကီပှဲၤထီၣ်အနံၣ် 10 anniversary အံၤန့ၣ်န့ၣ် ပကသ့ၣ်နီၣ်ထီၣ်လၢတၢ်ထုကဖၣ် လၢပှၤလၢဘၣ်တၢ်ပာ်ဖျါထီၣ် ဒ်ပမိၢ်သ့ၣ်ညါတ့ၢ်လံဝဲဒၣ် အဂုၤအဂၤလၢပှၤလၢ ပတသ့ၣ်ညါသ့ၣ်တဖၣ်မ့ၢ်ဂ့ၤ, ပကဆၢဂ့ၤဆၢဝါဒီးပှၤလၢချုးန့ၢ်ဘၣ်ဝဲဒၣ် နံၣ်သးခုအဂုၤအဂၤ နံၣ်အိၣ်ဖျဲၣ်သ့ၣ်တဖၣ်လၢပတသ့ၣ်ညါစ့ၢ်ကီးနာ်က့ ကအိၣ်ဒံးအဃိဒီး ပမိၢ်ကသ့ၣ်နီၣ်ထီၣ်ဘါထုကဖၣ် ဒီးပှၤလၢ အိၣ်ဘၣ်လၢ နီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါသ့ၣ်တဖၣ် ဒ်ညီနုၢ်ပမိၢ်ထုကဖၣ်အသိး ကသ့ၣ်နီၣ်ထီၣ်ဘါထုကဖၣ်အသိးန့ၣ်ဒီး လၢတၢ်ဘူၣ်တၢ်ဘါအံၤမ့ၢ်ဝံၤန့ၣ်န့ၣ် ပဝဲၢ်ခွါသရၣ်ဟ့ၣ်သါ ဒီးပမါ Angela ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် ကတဲာ်ကတီၤဃာ်န့ၢ်ဝဲဒၣ် ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဂီၤတၢ်အီၣ်အသိးန့ၣ်ဒီးန့ၣ်န့ၣ် ပမိၢ်ကသ့ၣ်နီၣ်ထီၣ် ဘါထုကဖၣ်စံးဘျုးက့ၤတၢ်အီၣ်တဘျီဃီ လၢပဝဲၢ်ခွါသရၣ်ဟ့ၣ်သါ ဒီးပမါ Angela ဒီးဟံၣ်ဖိဃီဖိဒူၣ်ဖိထၢဖိအတၢ်ကတဲာ်ကတီၤစ့ၢ်ကီးန့ၣ် မ့ၢ်ပတၢ်ဘိးဘၣ်သ့ၣ်ညါ တဘျီဃီစ့ၢ်ကီးန့ၣ်လီၤ. အဃိန့ၣ်ဒီး လၢပတချုးလဲၤဒံးလၢပတၢ်ထုကဖၣ်ဒံးဘၣ်ဒီး ပကရူၢ်သကိးပမီထိၣ်လံာ်စီဆှံ ဒီးပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ် ဒီးပမိၢ်ကဘါထုကဖၣ်ဆၢဂ့ၤဆၢဝါ ဒီးတၢ်ထုကဖၣ်လၢဘၣ်တၢ်ပာ်ဖျါထီၣ် မ့ၢ်ဝံၤဒီးပကဆီၣ်ထွဲက့ၤလၢကစၢ်ခရံာ်အတၢ်သိၣ်လိပှၤတၢ်ထုကဖၣ် ဒီးမ့ၢ်ဝံၤန့ၣ် ပကသးဝံၣ်ပျၢ်က့ၤဝဲဒၣ်ဆူနၢ်ပသးခုကလံၤထီၣ်မဲာ် မ့ၢ်ဝံၤန့ၣ်ဒီးပစံးဘျုးဆိပာ်စ့ၢ်ကီး ပပၢ်သရၣ်ဒိၣ် လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်အတၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ် ဘါထုကဖၣ်သကိးလၢတၢ်သးတဖျၢၣ်ဃီ လၢဝဲပှဲၤဝဲဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤခဲလၢာ် အကစၢ်ပပၢ်စီဆှံယွၤဧၢ, မ်ကစၢ်မံကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအစိၤစိၤဃၣ်တက့ၢ်. စံးဘျုးစံးဖှိၣ်စံးထီၣ်ပတြၢၤကစၢ်သးဘိယွၤအဘျုးဖှိၣ်ဒိၣ်ဒိၣ်အါအါလီၤ. အဂ့ၢ်ဒ်လဲၣ်န့ၣ် တဂီၤအံၤ ပပာ်ဖှိၣ်ထီၣ်သကိးဘၣ်ပသးလၢ တၢ်လုၢ်ဟံၣ်စီဆှံအပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤ, ဒီးဒ်န့ၣ်အသိးလၢတၢ်လီၢ်အါပူၤအါတီၤ, ဒီးပအိၣ်စ့ၢ်ကီးဒီးမိၢ်ပၢ်ခိၣ်နၢ်သရၣ်သမါ, ယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ် လၢဘူၣ်ထီၣ်ဘါထီၣ်ကစၢ်သးဘိယွၤ ဒီးပာ်ဖှိၣ်ထီၣ်သကိးသးလၢတၢ်လီၢ်တတီၤဃီမ့ၢ်တဒ်သိးဘၣ်ဆၣ်နာ်က့ဒီး တၢ်ဆၢကတီၢ်လၢဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်ဒီး ကဒိးန့ၢ်ဘၣ်ဝဲဒၣ်နီၢ်သးအဂံၢ်ဘါ ကဆူၣ်ထီၣ်ယိာ်ထီၣ်လၢတၢ်အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်န့ၣ်တက့ၢ်. အဂ့ၢ်ဒ်အံၤ, ကစၢ်ဧၢ, နကတိၤတၢ်ဒီးပှၤလၢမုၢ်ဂီၤနၣ်ရံၣ်အံၤ, ဒီးပနာ်သပှၢ်ကတၢၢ်စ့ၢ်ကီးလၢယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်ထီၣ်ဘါထီၣ်ကစၢ်သးဘိယွၤ ဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, နၢ်ဟူဘၣ်ယွၤအကလုၢ်ကထါ, ဒီးပမ့ၢ်စ့ၢ်ကီးကစၢ်ဖိမုၣ်ဖိခွါတဖၣ် လၢပဒိးန့ၢ်ဘၣ်တ့ၢ်လံတၢ်အုၣ်က့ၤခီၣ်က့ၤအဃိန့ၣ်ဒီး ပသုတသးဒ့ဒီလၢပတၢ်စူၢ်တၢ်နာ်အပူၤတဂ့ၤ, ပကအိၣ်ဂၢၢ်ဆိးကျၢၤလၢကစၢ်အပူၤ, တီဒီးကစၢ်သးဘိယွၤတုၤလၢတၢ်လၢတၢ်ပှဲၤတစုကသ့, ဆိၣ်ဂ့ၤက့ၤနကလုၢ်ကထါလၢမုၢ်ဂီၤနၣ်ရံၣ်အံၤ, လၢပှၤယွၤအပှၤဂီၢ်မုၢ်ကိးဂၤဒဲးလၢပနၢ်ဟူဘၣ်အီၤအံၤန့ၣ်ဒီး ကမူဝဲဒၣ်လၢပပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ စိာ်မူစိာ်ဂဲၤလၢပသးသမူတၢ်လဲၤပူၤ, ဒီးယွၤအကလုၢ်ကထါန့ၣ်ကအိၣ်ဆိးဝဲဒၣ်လၢပပူၤ, ဒီးပကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢပသးသမူတၢ်လဲၤခါဆူညါအဂီၢ်ကသ့န့ၣ် ဆိၣ်ဂ့ၤက့ၤ နကလုၢ်ကထါဒီးဆိၣ်ဂ့ၤက့ၤပှၤယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, နဃုထၢဒီးနဆိၣ်ဂ့ၤတ့ၢ်လံ ပတံၤသရၣ်ဒၣ်အံၤ နီၢ်ကစၢ်ဒၣ်ဝဲလၢတၢ်သးခုကစီၣ်အတၢ်ဖံးတၢ်မၤအပူၤ, လၢသုးခိၣ်ဖိသ့ၣ်တဖၣ်အသိးအကျါ, လၢပှၤလၢတထံၣ်ဒီးသ့ၣ်ညါဒံးခရံာ်သ့ၣ်တဖၣ်, လၢကလုာ်ဂၤသ့ၣ်တဖၣ်အကျါ, နဃုထၢအီၤ, နမၢလီၤအီၤ, ဒီးအဝဲလဲၤ, ဒီးကဲထီၣ်စ့ၢ်ကီးပှၤအုၣ်သး, ဒီးဒုးနၢ်ဟူစ့ၢ်ကီးနကလုၢ်ကထါ ဒ်နမ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအသိးန့ၣ်ဒီး, ပနာ်သပှၢ်ကတၢၢ်စ့ၢ်ကီးလၢ နလဲၤတၢ်ဒီးအီၤ, နဆှၢအီၤ, နဆိၣ်ဂ့ၤအီၤ, နဟ့ၣ်ဆူၣ်ထီၣ်အသးအဂံၢ်ဘါ နီၢ်ခိဂံၢ်ဘါအဃိဒီး, မၤနတၢ်ဖံးတၢ်မၤဒ်တၢ်သ့တၢ်နာ်လၢအိၣ်ဒီးအီၤ တၢ်လၢအဝဲမၤဝဲသ့န့ၣ်န့ၣ်ဒီး, မ့ၢ်ဒၣ်ကစၢ်သးဘိယွၤအစိကမီၤ အတၢ်ဆိၣ်ဂ့ၤအဘျုးအဖှိၣ်လီၤ. ဒ်ကစၢ်ယွၤအကလုၢ်ကထါပာ်ဖျါဝဲလီၤ. ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤအဃိန့ၣ်ဒီး, ပနာ်လၢနမၤတၢ်လၢပတံၤသရၣ်ဒၣ်အံၤအပူၤ, ဒီးအဝဲမ့ၢ်ပှၤတဂၤလၢ ဟ့ၣ်လီၤတ့ၢ်လံအသးဒီးပာ်စီဆှံတ့ၢ်လံအသးအသိးန့ၣ်ဒီး, လဲၤတၢ်က့ၤတၢ်ကူၣ်ထီၣ်ဖးလီၤဆိကမိၣ်ဆိကမး လၢပှၤအံၤတဃၣ်ဖိသ့ၣ်တဖၣ်အသိးအကျါစ့ၢ်ကီးန့ၣ်ဒီး, ခီဖျိလၢကစၢ်သးဘိယွၤလဲၤတၢ်ဒီးအီၤအဃိန့ၣ်ဒီး, အဝဲတပျံၤတၢ်ဘၣ်. လၢတၢ်သူၣ်ဒူသးဒူအပူၤ, ဟ့ၣ်လီၤအသးပာ်စီဆှံအသးမၤဝဲအဂ့ၤကတၢၢ်အသိး, တၢ်မူထီၣ်ဂဲၤထီၣ်ဒုးအိၣ်ဒၣ်လၢကစၢ်သးဘိယွၤအစုပူၤသတးဒီး, ခဲအံၤအိၣ်စ့ၢ်ကီးဒီးအူယံာ်ထီၣ်တၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤ, အဝဲမၤဝဲန့ၣ်န့ၣ်ဒီးတမ့ၢ်လၢအဂံၢ်ဘါဘၣ်, မ့ၢ်ဒၣ်ပှၤတဂၤလၢမုၢ်လၢ်လၢကစၢ်သးဘိယွၤ, ပာ်ဂံၢ်ပာ်ဘါလၢကစၢ်သးဘိယွၤ, ဒီးတူၢ်လိာ်စ့ၢ်ကီးအသးယီၢ်ယီၢ်လၢကစၢ်သးဘိယွၤအစုပူၤသတးဒီးပနာ်လၢ အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤတဖၣ်အံၤစ့ၢ်ကီးန့ၣ်ဒီး လၢတၢ်မၤသကိးတၢ်, ဒီးဆီတသီတၢ်အိၣ်ဖှိၣ် ဒီးပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲ အဃိသတးဒီးပသ့ၣ်ညါခဲအံၤန့ၣ်န့ၣ်ဒီး တၢ်သူၣ်ထီၣ်လၢအမ့ၢ်ဝဲဒၣ် တီၤဘျီသရၣ်မုၣ်အဟံၣ်, ဒီးတီၤဘျီ တၢ်အိၣ်တၢ်ဆိးအလီၢ်တၢ်သူၣ်ထီၣ်တဖျၢၣ်အံၤန့ၣ်ဒီး ပမ့ၢ်ဘၣ်တဲန့ၣ်ဒီး ဝံၤဝဲဒၣ်အဂ့ၤဘၣ်ဘၣ်လံအဃိဒီး ပစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. တၢ်လၢအလိၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢကစၢ်ယွၤကတဲာ်ကတီၤတၢ်အဂ့ၤဒီးအဂ့ၤကတၢၢ်လီၤ. အဂ့ၢ်ဒ်အံၤ, တၢ်လၢယွၤမၤတၢ်လၢအခီၣ်ထံးပၢၢ်လၢအကတၢၢ်န့ၣ် ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီး ပနာ်သပှၢ်ကတၢၢ်စ့ၢ်ကီးလၢ ကစၢ်သးဘိယွၤအပှၤဃုထၢ, ကစၢ်သးဘိယွၤကတဲာ်ကတီၤတၢ်ဆိၣ်ဂ့ၤ, ကစၢ်သးဘိယွၤ ထံၣ်ဝဲလၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အိၣ်ဒံးဝဲဒၣ်အါမး လၢတထံၣ်ဒီးသ့ၣ်ညါက့ၤခရံာ်အဃိန့ၣ်ဒီး မ့ၢ်တၢ်လၢအလိၣ်ဝဲနီၢ်နီၢ်အဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢမုၢ်တနံၤအိၣ်ယံာ်ထီၣ်တၢ်မၤလီၢ်အံၤန့ၣ်န့ၣ်ဒီး ပကဒိးန့ၢ်ဘၣ်က့ၤ ပကမၤန့ၢ်က့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒီးဆှၢက့ၤအီၤဆူခရံာ်အအိၣ် လၢကထံၣ်န့ၢ်က့ၤဝဲဒၣ်တၢ်ကပီၤ ဒီးတၢ်မူအကျဲ ဒီးအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်သးဘိယွၤ ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢအဂီၢ်ကသ့န့ၣ် ကစၢ်ယွၤကမၤတၢ်လီၤလး လၢပတၢ်မၢလီၤတတီၤအံၤအဂီၢ်န့ၣ်တက့ၢ်. ဆိၣ်ဂ့ၤက့ၤပသရၣ်မုၣ်ခွံၣ်ဆၢဒီးအဝၤသးဘိ ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်တက့ၢ်. အဝဲမ့ၢ်ပှၤတဂၤလၢ သးဆူၣ်သးဂဲၤလၢတၢ်ဟ့ၣ်လီၤသး လၢတၢ်သးခုကစီၣ်တၢ်ဖံးတၢ်မၤ ဒ်တီၤဘျီအတၢ်ဖံးတၢ်မၤတဂၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤအီၤ ဒီးဖဲအဝဲ လဲၤအိၣ်လၢတၢ်မၢလီၤစ့ၢ်ကီးလၢတၢ်ဘၣ်ထွဲဒီး ပှၤမၤသကိးတၢ်မ့ၢ်ဂ့ၤ, တၢ်ဘၣ်ထွဲဒီးပှၤလၢအခိၣ်အဃၢၤမ့ၢ်ဂ့ၤ, ကမ့ၢ်တၢ်ဘၣ်ထွဲလၢ ဟဲဆှၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဒီးတၢ်ဘၣ်ထွဲမူသကိးလဲၤသကိးစ့ၢ်ကီးန့ၣ် ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး တၢ်ဘၣ်ထွဲကမ့ၢ်တၢ်လၢဟဲစိာ်ဒီး တၢ်ဒိၣ်ထီၣ်ထီထီၣ်ကသ့ဝဲအဂီၢ် ပဃ့ဆိစ့ၢ်ကီးလၢကစၢ်သးဘိယွၤ ကကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်ကသ့န့ၣ် မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ကစၢ်ယွၤဧၢ, မုၢ်ဂီၤဒီးနၣ်ရံၣ် ပစံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မး လၢဆိၣ်ဂ့ၤက့ၤဝဲဒၣ် ပပုၢ်ဒ့ခွါသရၣ်ဟ့ၣ်သါ, ဒီးဒ်န့ၣ်အသိးပသရၣ်မုၣ်ဆၢန့ၣ်ဂ့ၤ, ဒီးဒ်န့ၣ်အသိးပပုၢ်ဒ့ခွါအဘ့လး, ဒီးဒ်န့ၣ်အသိး ပသ့ၣ်ညါစ့ၢ်ကီးလၢကစၢ်သးဘိယွၤအဘျုးအဖှိၣ်အဃိဒီး အဝဲသ့ၣ်တဖၣ် ချုးန့ၢ်နံၤအိၣ်ဖျဲၣ်ဆၢက့ၤ လၢတနံၤအံၤအဃိန့ၣ်ဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢအဝဲသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု အိၣ်လၢယွၤအဂၢၤပူၤ, အိၣ်လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, မ့ၢ်တဒ်သိးဘၣ်ဆၣ်သနာ်က့ဒီး ပသ့ၣ်ညါလၢမၤဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤ, ဒီးကဲထီၣ်စ့ၢ်ကီးဒ်တၢ်အုၣ်သးအဂ့ၤကတၢၢ်အဃိန့ၣ်ဒီး စံးဘျုးက့ၤကစၢ်လီၤ. ပပုၢ်ဒ့ခွါသရၣ်ဟ့ၣ်သါ အိၣ်ဒီးအမါသးဘိ, အိၣ်ဒီးဖိမုၣ်ဖိခွါလၢကစၢ်ဆိၣ်ဂ့ၤဒီးဟ့ၣ်န့ၢ်သါအီၤ, အိၣ်ဒီးအမံၤပှၢ်ပိာ်မုၣ်, အိၣ်စ့ၢ်ကီးဒီးအမိၢ်အပၢ်ဒီပုၢ်ဒီဝဲၢ်တဖၣ်, ကစၢ်ယွၤအဲၣ်အီၤ, ကစၢ်ယွၤဃုထၢအီၤလၢဖိသ့ၣ်တဖၣ်အကျါန့ၣ်ဒီး အဝဲမ့ၢ်ပိာ်ခွါထဲတဂၤဧိၤဘၣ်ဆၣ်သနာ်က့ဒီး မ့ၢ်ပှၤလၢဃုထၢမၤယွၤတၢ်သးခုကစီၣ်တၢ်ဖံးတၢ်မၤ, ဒီးဟ့ၣ်လီၤပာ်စီဆှံတ့ၢ်လံအသးဒ် သးစၢ်ခိၣ်နၢ်တဂၤအသိး, သးစၢ်တၢ်အိၣ်ဖှိၣ်သရၣ်တဂၤအသိး, ကစၢ်ယွၤဧၢ, နဆိၣ်ဂ့ၤအီၤ, ဒီးနဒုးမၤအီၤနတၢ်သးခုကစီၣ်တၢ်ဖံးတၢ်မၤ, မၤတ့ၢ်လံဝဲ ဒီးမူတ့ၢ်လံဝဲအသိးန့ၣ်ဒီး တၢ်လၢတၢ်ပှဲၤအိၣ်ဒီးအီၤလီၤ. အဃိန့ၣ်န့ၣ် ပနာ်သပှၢ်ကတၢၢ်စ့ၢ်ကီးလၢအဝဲအံၤန့ၣ်န့ၣ်ဒီး တဂီၤညါအံၤကဲထီၣ်စ့ၢ်ကီးတၢ်အုၣ်သး လၢအဝဲတဲသးဒိၣ်တုာ်ခိၣ်ပှဲၤထီၣ်တစဲး, အဝဲအံၤနာ်သပှၢ်ကတၢၢ်စ့ၢ်ကီးလၢမိၢ်ပၢ် လၢအိၣ်လၢလီၢ်ခံဒီးခိၣ်နၢ်လၢအိၣ်လၢလီၢ်ခံ, ဆၢဂ့ၤဆၢဝါဘိၣ်ဘံဘါထုကဖၣ်လၢအဂီၢ်သတးဒီး အဝဲထံၣ်န့ၢ်က့ၤဝဲဒၣ်ယွၤအတၢ်ဆိၣ်ဂ့ၤ, ယွၤအတၢ်အဲၣ်, ယွၤအဘျုးအဖှိၣ်ဘၣ်အီၤန့ၣ်မ့ၢ်ဒၣ် မိၢ်ပၢ်အတၢ်ထုကဖၣ်ဆၢဂ့ၤဆၢဝါအီၤအဃိဒီး အဝဲကမ့ၢ်ပှၤတဂၤလၢ စံးဘျုးကစၢ်ယွၤ လၢသးသမူတၢ်လဲၤပူၤဒီးမၤဘၣ်ဒံးယွၤတၢ်ဖံးတၢ်မၤဒီးလဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ် ဃုာ်ဒီးအမါသးဘိ လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ပသ့ၣ်ညါလၢမၤမူလ့နီၢ်ကစၢ်ဒၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤ လဲၤတ့ၢ်လံဝဲအသိးန့ၣ်န့ၣ်ဒီး ဟ့ၣ်လီၤပာ်စီဆှံတ့ၢ်လံအသးဒီး တၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ လၢတၢ်သိၣ်လိက့ၤဝဲဒၣ် ဖိလံၤသ့ၣ်တဖၣ်စ့ၢ်ကီးန့ၣ် ကစၢ်အစိကမီၤကအိၣ်ဒီးအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီးဖိမုၣ်ဖိဆဲးဆဲး, ဒီးဒ်န့ၣ်အသိး ပပုၢ်ဒ့ခွါသရၣ်သးဒ်ဒီးဖိမုၣ်ဖိခွါသ့ၣ်တဖၣ် တနံၣ်တဘျီအဝဲသ့ၣ်တဖၣ်လဲၤ ဟ့ၣ်တၢ်သိၣ်လိတၢ်ကိၢ်ခါတၢ်မၤလိ လၢတၢ်ကြၢးဖးတကပၤ အဃိန့ၣ်န့ၣ် ပနာ်သပှၢ်ကတၢၢ်စ့ၢ်ကီးလၢ သၢနွံကတီၢ်ဟ့ၣ်လီၤတ့ၢ်လံအသးအသိးန့ၣ်ဒီး ကစၢ်ယွၤကအိၣ်ဒီးအီၤဆိၣ်ဂ့ၤဆိၣ်ဝါအီၤ တုၤလၢတၢ်ပျၢ်ကၠိတၢ်ရဲၣ်တၢ်ကျဲၤဒၣ်လဲာ် တၢ်ခဲလၢာ်ကမ့ၢ်လၢယွၤအဘျုးအဖှိၣ်တၢ်ဆိၣ်ဂ့ၤ ဒီးကပျၢ်ဘၣ်ကၠိဂ့ၤဘၣ်ဘၣ်ဝံၤဒီး အဝဲသ့ၣ်တဖၣ်ကဟဲက့ၤကဒါက့ၤစ့ၢ်ကီးလၢယွၤတၢ်ဆိၣ်ဂ့ၤအဃိန့ၣ်ဒီး ကဟဲက့ၤတုၤဝဲဒၣ်ဂ့ၤဘၣ်ဘၣ်ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကိးဂၤဒဲးကသ့န့ၣ် မ့ၢ်ပတၢ်ဘါထုကဖၣ် ဒီးဆၢဂ့ၤဆၢဝါက့ၤအဝဲသ့ၣ်တဖၣ်စ့ၢ်ကီး လၢကစၢ်အစိကမီၤကအိၣ်ဒီးအီၤ, ကစၢ်သးဘိယွၤကလဲၤတၢ်ဒီးအီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ ကစၢ်သးဘိယွၤဧၢ. ဒ်န့ၣ်အသိး ပသရၣ်မုၣ်ဆၢန့ၣ်ဂ့ၤ နီၢ်ကစၢ်ဒၣ်ဝဲ ကစၢ်ယွၤဃုထၢအီၤလၢ ကူၣ်သ့ဆဲးလၤဝဲၤကျိၤ ဘၣ်ဃးလၢ တၢ်ဆဲးတၢ်လၤဝဲၤကျိၤလၢခွ့ၡၢၣ်တကပၤ, ဒီးအဝဲမ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသး, ဒီးမၤတ့ၢ်လံဝဲအဂ့ၤကတၢၢ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ တၢ်ဘၣ်ထွဲဒီး ခွ့ၡၢၣ်ခိၣ်နၢ် တၢ်ဘၣ်ထွဲဒီးကီၢ်ခိၣ်ကီၢ်နၢ် တၢ်ဘၣ်ထွဲဒီးကီၢ်ဖိကီၢ်လံၤ, မ့ၢ်ခိၣ်နၢ်တဂၤလၢဟူးဂဲၤ ဒီးတၢ်ဘၣ်ထွဲဒီး ပှၤမၤသကိးတၢ်ခိၣ်နၢ်တဂၤဘၣ်တဂၤ, လၢတၢ်မၤသကိးတၢ်န့ၣ် ပသ့ၣ်ညါလၢ ပတၢ်ဆဲးတၢ် ကညီဒ်လဲၣ် တၢ်ဆဲးတၢ်လၤဝဲၤကျိၤအံၤန့ၣ်ဒီး ဟူးဂဲၤကစီဒီ, ဒီးဟူးထီၣ်ဂဲၤထီၣ်ကစီဒီ, မူကစီဒီအဃိဒီး စံးဘျုးကစၢ်သးဘိယွၤအဘျုးအဖှိၣ်ဒိၣ်မး လၢပခိၣ်ပနၢ်တဖၣ်လၢဟ့ၣ်လီၤတ့ၢ်လံအသး အိၣ်စ့ၢ်ကီးဒီး ပှၤမၤတၢ်ဖိဒ်မ့ၢ်ဝဲဒၣ်ကမံးတံာ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, လၢတၢ်မၤသကိးတၢ်တဂၤဘၣ်တဂၤအပူၤ တၢ်ဘၣ်ထွဲလိာ်သကိးသးခဲလၢာ် ကမ့ၢ်တၢ်ဘၣ်ထွဲလၢစရီ တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲလၢပကီၢ်တၢ်သးခုကစီၣ် တၢ်လဲၤဆူညါအဂီၢ်စ့ၢ်ကီး မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသးအသိးန့ၣ်ဒီး ကစၢ်ကဆိၣ်ဂ့ၤဒံးအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမူသကိးလဲၤသကိးထွဲဘၣ်ထွဲဘၣ်လၢကစၢ်အဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီးဖိမုၣ်ဖိလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤထဲတဂၤဧိၤ မ့ၢ်ပှၤတဂၤလၢဖျဲးဒိၣ်မး, မ့ၢ်ပှၤတဂၤလၢဃုတၢ်ကူၣ်ဘၣ်ကူၣ်သ့ ဒီးကျဲးစၢးတၢ်အဂ့ၤကတၢၢ်အသိး လၢယွၤအတၢ်ဆိၣ်ဂ့ၤအဃိန့ၣ်န့ၣ်ဒီး ကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢ စိၤဆၢကတီၢ်ခ့ခါလၢမုၢ်မဆါတနံၤအံၤ ခိၣ်နၢ်လုၢ်ဒိၣ်ပှ့ၤဒိၣ်ကဲထီၣ်ဝဲစ့ၢ်ကီးပှၤအုၣ်သးအဂ့ၤကတၢၢ်, ဒီးမၤတၢ်လၢထံကီၢ်ဒီးပှၤကလုာ်အဂီၢ်, မၤတၢ်လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်, ဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤက့ၤ ဖိမုၣ်အနီၢ်ကစၢ်ဒၣ်ဝဲလၢတၢ်ဖံးတၢ်မၤ လၢတၢ်မၤလိမၤဒိးအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ယွၤဧၢ, ပသ့ၣ်ညါစ့ၢ်ကီးလၢ ပအိၣ်စ့ၢ်ကီးဒီးပပုၢ် အဘ့လးအနီၢ်ကစၢ်ဒၣ်ဝဲစ့ၢ်ကီး ချုးန့ၢ်နံၣ်အိၣ်ဖျဲၣ်ဆၢက့ၤအသိးန့ၣ်ဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢကစၢ်ကဆိၣ်ဂ့ၤအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မိၢ်ပၢ်ဒီပုၢ်ဒီဝဲၢ် ပှၤလၢဘၣ်ထွဲဒီးကိးဂၤဒဲးစ့ၢ်ကီး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု တၢ်သမူတၢ်လဲၤခါဆူညါဆူထံၣ်တၢ်ဖံးတၢ်မၤလၢမၤဝဲတမံၤလၢ်လၢ် ကဟဲစိာ်ဒီးတၢ်ဘျုးတၢ်ဆိၣ်ဂ့ၤ မူဒီးပာ်ဒိၣ်ယွၤလၢအတၢ်အိၣ်မူပူၤဒီးကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု ကဘၣ်ဆိၣ်ဂ့ၤဆိၣ်ဝါ လဲၤတၢ်လၢကျဲမ့ၢ်ကျဲတီလၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤအကျဲကသ့န့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိးလီၤ. စံးဘျုးကစၢ်လၢဆိၣ်ဂ့ၤက့ၤဝဲဒၣ် ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် တနီၤန့ၣ်ကမ့ၢ်ဝဲဒၣ်မိၢ်ပၢ်သူၣ်က့သးပှၢ်, တနီၤန့ၣ်ကမ့ၢ်ဝဲဒၣ်ပှၤသးစၢ်, တနီၤန့ၣ်ကမ့ၢ်ဖိသၣ်လီၤ. အဃိဒီးပဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး ဖိသၣ်မ့ၢ်ဂ့ၤ သးစၢ်မ့ၢ်သးပှၢ်မ့ၢ်ဂ့ၤ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤ မူဒီးလဲၤခီဖျိကဒီးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢချုးန့ၢ်ဝဲဒၣ်နံၣ်သးခု တၢ်တ့တၢ်ဖျီအနံၣ်သးခုကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်သူၣ်ထီၣ်တ့ၢ်လံဟံၣ်ဃီဒံးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဘၣ်တဒူၣ်တဂၤဘၣ်တဂၤအသိးန့ၣ်ဒီး ပသ့ၣ်ညါလၢယွၤစိာ်ဆှၢခီဖျိအီၤ ဆိၣ်ဂ့ၤဆိၣ်ဝါတ့ၢ်လံအီၤအသိးန့ၣ်န့ၣ်ဒီး လၢနံၣ်အိၣ် နံၣ်သးခု ဒ်သိးအံၤပှၤလၢချုးနံၣ်အကျါန့ၣ်န့ၣ်ဒီး ပသ့ၣ်နီၣ်လီၤဆီဒၣ်တၢ် ပပုၢ်ဒ့မုၣ်သရၣ်မုၣ်အဲၣ်ကၠံလါ ဒီးအဝၤသးဘိလီၤ. လၢအနံၣ် 10 ကတီၢ်လဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် ပသ့ၣ်ညါလၢ ကစၢ်သးဘိယွၤဆိၣ်ဂ့ၤအီၤ, ကစၢ်သးဘိယွၤဒုးမၤအတၢ်ဖံးတၢ်မၤဒ်အမ့ၢ်ဝဲဒၣ် တၢ်ဘၣ်ထွဲလၢဆူၣ်ချ့ဝဲၤကျိၤတကပၤအသိးန့ၣ်န့ၣ်ဒီး ခဲအံၤစ့ၢ်ကီးန့ၣ် ပသ့ၣ်ညါလၢကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး လၢဟံၣ်လၢဃီ မိၢ်ပၢ်ဒီပုၢ်ဒီဝဲၢ် ပှၤလၢအခိၣ်ဃၢၤ တၢ်အိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် မ့ၢ်ပှၤတဂၤလၢဟ့ၣ်လီၤတ့ၢ်လံအသးအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဒံးအီၤ ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးနီၢ်ဒီမူအတၢ်ဘၣ်ထွဲ မ့ၢ်ပှၤခံနၢခဲလၢာ် ကမ့ၢ်တၢ်ဘၣ်ထွဲလၢဆိၣ်အီၤတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်သူၣ်ခုသးခု တၢ်သမံသးမုာ် မူသကိးလဲၤသကိးလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ကသ့ ဆိၣ်ဂ့ၤက့ၤစုထံၣ်တၢ်ဖံးတၢ်မၤလၢမၤဝဲတဖၣ် ကဟဲစိာ်တၢ်ဘျုးတၢ်ဆိၣ်ဂ့ၤလၢယွၤကသ့န့ၣ် မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ပပၢ်ကစၢ်သးဘိယွၤဧၢ, ဒ်န့ၣ်အသိး စံးဘျုးကစၢ်ယွၤလၢဆိၣ်ဂ့ၤက့ၤဝဲဒၣ် ပတၢ်အိၣ်ဖှိၣ်သရၣ်လီၤ. ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဟ့ၣ်လီၤတ့ၢ်လံအသး, ဒီးမၤလၤကပီၤတ့ၢ်လံကစၢ်သးဘိယွၤအသိး ကစၢ်သးဘိယွၤကမၤလၤကပီၤအီၤ, ဒီးကစၢ်ကပာ်ထီၣ်ထီအီၤ, မူဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ် တၢ်ကူၣ်ထီၣ်ဘၣ်လီၤဆိကမိၣ်ဆိကမးတၢ်သုးတၢ်ကျဲၤတမံၤလၢ်လၢ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ကစၢ်ယွၤဧၢ, တၢ်ဆိကမိၣ်ဆိကမးတၢ်သုးတၢ်ကျဲၤတမံၤလၢ်လၢ် ကမ့ၢ်ဒၣ်ဝဲတၢ်ဟဲခီဖျိကစၢ်သးဘိယွၤအအိၣ်လၢတၢ်ဘၣ်ထွဲဒီး တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ် အိၣ်ဒီးတၢ်သုးတၢ်ကျဲၤတမံၤဘၣ်တမံၤအသိးန့ၣ်ဒီး ပနာ်သပှၢ်ကတၢၢ်ဆၢဂ့ၤလၢတၢ်စိတၢ်ကမီၤအံၤန့ၣ် မ့ၢ်တၢ်ဟဲခီဖျိကစၢ်သးဘိယွၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိ လၢလၢပှဲၤပှဲၤဒီးလၢသူၣ်လၢသးစ့ၢ်ကီးကအိၣ်ဆူၣ်အိၣ်ချ့ လဲၤခီဖျိမုၢ်နံၤမုၢ်သီသ့ၣ်တဖၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်ဘၣ်ဆၣ်သနာ်က့ဒီး အဝဲမ့ၢ်ပှၤတဂၤလၢ ကွၢ်ကပာ်ကွံာ်ဝဲ ဒီးတဘျီဃီကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤ ဒီးတၢ်လၢအဝဲဘၣ်မၤဝဲန့ၣ် ဂုာ်ကျဲးစၢးဝဲဒီးမၤဝဲအဂ့ၤကတၢၢ်အသိး ကစၢ်ယွၤကမၤပှဲၤက့ၤ တၢ်ဂံၢ်တၢ်ဘါလၢအလိၣ်ကြၢးဒီးပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. မၤသးဘိလၢဘၣ်ထွဲဒီးအီၤစ့ၢ်ကီးကစၢ်ဧၢ, ဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. နတၢ်ဆိၣ်ဂ့ၤနဘျုးနဖှိၣ်န့ၣ်န့ၣ်ဒီး မ့ၢ်တၢ်လၢအလၢဝဲပှဲၤဝဲလၢသရၣ်မုၣ်အဂီၢ်လီၤ. အဂ့ၢ်ဒ်အံၤ, မၤဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤ, တၢ်လၢအဝဲမၤဝဲသ့န့ၣ် မၤဝဲအဂ့ၤကတၢၢ်လၢတၢ်သူၣ်တီသးရၤအပူၤလီၤ. ဒီးဒ်န့ၣ်အသိးလၢတၢ်အံးထွဲကွၢ်ထွဲကဟုကယာ်က့ၤဖိလံၤသ့ၣ်တဖၣ်အပူၤစ့ၢ်ကီးန့ၣ်ဒီး ပသ့ၣ်ညါလၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါအဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ဒိၣ်ထီၣ်လံဝဲဒၣ်လၢနီၢ်ခိအသိးလၢသူၣ်လၢသးစ့ၢ်ကီးကဒိၣ်ထီၣ်ဝဲ ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့န့ၣ်တက့ၢ်. ပသ့ၣ်ညါလၢဖိခွါတၢ်ထုကဖၣ်အမူန့ၣ်န့ၣ်ဒီး အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်လၢဘၣ်အီစ့ၢ်ကီးဝဲဒၣ် TB အကသံၣ် ဒီးပသ့ၣ်ညါလၢအဝဲ အ အဂံၢ်အဘါစ့ၢ်ကီးန့ၣ်န့ၣ် လိၣ်ဝဲဒၣ်အဃိဒီးကစၢ်ဧၢ, ဃ့ကညးနၤသပှၢ်ပှၢ်လၢနကမၤပှဲၤက့ၤတၢ်ဂံၢ်တၢ်ဘါလၢအလိၣ်ကြၢးဒီးဖိခွါဖိတဂၤအံၤ, ဒီးအီၣ်ဝဲကဘဲမံဝဲကန့ၢ်ဒီးကအိၣ်ဆူၣ်အိၣ်ချ့, ဖိသၣ်န့ၣ်ကဘၣ်ဂဲၤဝဲကဘၣ်အီၣ်ဝဲကဘၣ်မံဝဲအဆၢကတီၢ်န့ၣ်ဒီး, ခဲအံၤန့ၣ် ပသ့ၣ်ညါလၢတၢ်ဂံၢ်တၢ်ဘါလိၣ်ဝဲဒံးဝဲဒၣ်အဃိန့ၣ်ဒီး ပအိၣ်ဒီးမိၢ်ပၢ်အိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ လၢပသရၣ်မုၣ်နီၢ်ကစၢ်ဒၣ်ဝဲကလဲၤဒုးနဲၣ်ဝဲဒၣ် လၢတၢ်ဆါဟံၣ်လၢကသံၣ်ဟ့ၣ်ဒၢး, အဃိန့ၣ်န့ၣ်ဒီး ကစၢ်ကတဲာ်ကတီၤကသံၣ်သရၣ်အဂ့ၢ်ဒီးအဂ့ၤကတၢၢ်လၢတၢ်အံးထွဲကွၢ်ထွဲကယုၢ်ကယာ်က့ၤ ဖိတဂၤအံၤ, ဒီးကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ, ဒီးကထံၣ်ဒီးကသံၣ်သရၣ်လၢအဂ့ၤ ကသံၣ်ဖီၣ်လၢအဂ့ၤ, ခီဖျိလၢယွၤအဘျုးအဖှိၣ်အဃိဒီး တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်န့ၣ်ဒီး လၢပှၤနစၤရ့းဖိယ့ၣ်ၡူးခရံာ်မံၤအဃိန့ၣ်ဒီး ကယဲၢ်မ့ၢ်တၢ်ဆူးအၢဆါသီ, ကယဲၢ်မ့ၢ်ကလံၤသီၣ်ဂီၤအၢသီ, ကယဲၢ်မ့ၢ်မုၣ်ကီၤလံၢ်တၢ်လ့ပစီတၢ်တြီမၤတံာ်တာ်မ့ၢ်အိၣ်တမံၤမံၤဒီး လၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိန့ၣ်ဒီး ကဟးထီၣ်ကွံာ်ဝဲဒီး တၢ်ထုကဖၣ်အမူနီၢ်ကစၢ်ဒၣ်ဝဲကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့ဝဲအဂီၢ်, ကစၢ်ယွၤကသုးကျဲၤကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ် လၢဖိခွါတၢ်ထုကဖၣ်မူအဂီၢ်န့ၣ်တက့ၢ်. ပဆှၢထီၣ်ဆူကစၢ်သးဘိယွၤအအိၣ်, ဒီးပနာ်လၢကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါအဂ့ၤဒီးအဂ့ၤကတၢၢ် လၢသးသမူလုၢ်ဒိၣ်ပှ့ၤဒိၣ်တဖျၢၣ်အံၤ မ့ၢ်ကစၢ်ယွၤအတၢ်, မ့ၢ်ကစၢ်ယွၤနာ်န့ၢ်မိၢ်ပၢ်ဒီးဟ့ၣ်န့ၢ်သါဝဲအဃိဒီး ကစၢ်ယွၤကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်လၢအဂီၢ်န့ၣ်တက့ၢ်. ပၢ်ယွၤဧၢ, စံးဘျုးက့ၤနဘျုးနဖှိၣ်ဒိၣ်မးလၢနဆိၣ်ဂ့ၤက့ၤဝဲဒၣ် မိၢ်ပၢ်သးပှၢ်သ့ၣ်တဖၣ်လၢဖိလံၤသိကျါလီၤ. ပမိၢ်သရၣ်မုၣ်နီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဘၣ်ဆၣ်မဲာ်ချံဂံၢ်ဘါ လိၣ်ဒံးဝဲအဃိဒီး ပဃ့ကညးလၢကစၢ်ကတဲာ်ကတီၤက့ၤတၢ်ဂံၢ်တၢ်ဘါလၢအလိၣ်အကြၢးဒီးအီၤဒုးအိၣ်ဆူၣ်အိၣ်ချ့အီၤ, ကလဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ်လၢဖိသိလံၤကျါလၢတၢ်အိၣ်ဖှိၣ်ဖိသ့ၣ်တဖၣ်အကျါ, ကပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ, ဒီးကမ့ၢ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢ ကဲထီၣ်စ့ၢ်ကီးဒံး တၢ်ဆိၣ်ဂ့ၤအကျဲစၢၤလၢဖိလံၤတဖၣ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဖိမုၣ်ဖိခွါသ့ၣ်တဖၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ တဒူၣ်ဘၣ်တဒူၣ်တဂၤဘၣ်တဂၤစ့ၢ်ကီး စၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤအီၤ, စးလၢဖိခွါဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိဒီးတုၤလၢအဆံးကတၢၢ်တဂၤ လၢတၢ်သးခုကစီၣ်တၢ်ဖံးတၢ်မၤတဂၤလၢအကျိၤအကွာ်ဒၣ်ဝဲဆံးဆံးစ့ၢ်ကီး စၢ်ကွၢ်က့ၤ ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီး ဆိးကါသူလၢ်ဘၣ်အီၤလၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ လၢတၢ်လီၢ်တၢ်ကျဲအတၢ်အိၣ်တၢ်ဆိးလီၤဒၣ်ဝဲဆူၣ်ကသ့န့ၣ် မၤစၢၤန့ၣ်တက့ၢ်. စံးဘျုးက့ၤကစၢ်ယွၤလၢဆိၣ်ဂ့ၤက့ၤဝဲဒၣ် ပအၣ်တ့ၢ် ဟ့ၣ်လံနၤ နီၢ်ကစၢ်ဒၣ်ဝဲဃုာ်ဒီးပအၣ်ကၢၣ်နီၢ်ကစၢ်ဒၣ်ဝဲလီၤ. ပသ့ၣ်ညါလၢမုၢ်တံၢ်ပှၢ်ထီၣ်အဆၢကတီၢ်န့ၣ်ဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လိၣ်ဒံးဝဲအဃိလၢ နီၢ်ခိအဃိန့ၣ် ပဃ့ကညးလၢကစၢ်ကတဲာ်ကတီၤက့ၤ တၢ်ဂံၢ်တၢ်ဘါလၢလိၣ်ကြၢးဒီးအီၤ ပအၣ်တ့ၢ်နီၢ်ကစၢ်ဒၣ်ဝဲန့ၣ်ဒီး အိၣ်ဒီးတၢ်သးဃံတၢ်ဆူးတၢ်ဆါ စုဆၢခီၣ်ဆၢတက့ၢ် တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကအိၣ်ဆူၣ်အိၣ်ချ့ဒီးမူဒီးမၤလၤကပီၤဘၣ်ဒံးကစၢ်သးဘိယွၤဒီး ကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်ယွၤဧၢ, နဆိၣ်ဂ့ၤတ့ၢ်လံပသရၣ်ကျိာ်နီၢ်ကစၢ်ဒၣ်ဝဲဃုာ်ဒီးအမါသးဘိ ပသ့ၣ်ညါစ့ၢ်ကီးလၢနဘီနမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး အဝဲအိၣ်စ့ၢ်ကီးဒီးတၢ်သုးတၢ်ကျဲၤ လၢကမၤလိအါထီၣ်ဘၣ်ကစၢ်ယွၤအကလုၢ်ကထါအသိးန့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်ဒီး မၤလိဘၣ်တ့ၢ်လံဝဲဒၣ် တနံၣ်လဲၣ်ခီဖျိဝဲဂ့ၤဘၣ်အသိးန့ၣ်ဒီး နံၣ်လၢကဟဲစ့ၢ်ကီးတနံၣ်အံၤစ့ၢ်ကီးန့ၣ် ခီဖျိလၢယွၤအဘျုးအဖှိၣ်အဃိဒီး ကမၤလိမၤဒိးဘၣ်တၢ်ဒီးကတီၢ်ထီၣ်ဘၣ်လံာ်လဲၢ်သ့ၣ်တဖၣ် ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကဒိးန့ၢ်ဘၣ်အါထီၣ်ဝဲဒၣ်ကစၢ်ယွၤအကလုၢ်ကထါ ဒီးခီဖျိလၢယွၤအတၢ်ဆိၣ်ဂ့ၤအဘျုးအဃိန့ၣ်ဒီး မါသးဘိနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ကကဲထီၣ်စ့ၢ်ကီး တၢ်ဘျုးတၢ်ဆိၣ်ဂ့ၤတၢ်မၤစၢၤ လၢကစၢ်ဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပနာ်သပှၢ်ကတၢၢ်ဆၢက့ၤလၢကစၢ်ယွၤကဃုထၢ ဒီးဒုးထံၣ်န့ၢ်က့ၤအီၤတၢ်ဖံးတၢ်မၤလၢကဘၣ်မၤဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ကစၢ်အကလုၢ်ကထါတဲဝဲဒၣ်, သုတၢ်ဆိကမိၣ်တမ့ၢ်ယတၢ်ဆိကမိၣ်, သုကျဲတမ့ၢ်ယကျဲဘၣ်, ယွၤစံးဝဲဒၣ်အသိးန့ၣ်ဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤက့ၤ သရၣ်ကျိာ်ဒီးအမါသးဘိ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, တၢ်လၢအဂ့ၤကြၢးမၤဝဲ လၢတၢ်အိၣ်ဖှိၣ်မ့ၢ်ဂ့ၤ, တၢ်မၢလီၤမ့ၢ်ဂ့ၤ, တတီၤတီၤန့ၣ်န့ၣ်ဒီး ကစၢ်ယွၤကဃုထၢဒီးဒုးမၤအီၤ, ဒီးကစၢ်သးဘိယွၤကသုးကျဲၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ဒုးဆူၣ်ထီၣ်က့ၤအနီၢ်ခိဂံၢ်ဘါသးဂံၢ်ဘါလၢအစၢ်အံၤ, ဒီးကဆူၣ်ထီၣ်က့ၤဝဲ, ဒီးကမ့ၢ်ပှၤတဂၤလၢအးလီၤသးလၢကစၢ်အစုပူၤ, ကစၢ်ယွၤအိၣ်ဒီးအတၢ်တိာ်တၢ်သုးတၢ်ကျဲၤလၢအဂီၢ်ဒ်လဲၣ်ဒီးပနၢ်တပၢၢ်ဘၣ်အဃိဒီး, ဖဲကစၢ်ယွၤဃုထၢဒီးဒုးထံၣ်န့ၢ်က့ၤအီၤ, ဒီးဒုးမၤအီၤတၢ်ဖံးတၢ်မၤလၢအဝဲမၤဝဲသ့မၤဝဲဘၣ်န့ၣ်ဒီး, ဖဲသူၣ်လီၤဆီလီၤအသးအလီၢ်န့ၣ်ဒီး, ကမၤဝဲအဂ့ၤကတၢၢ်, ဒီးကမ့ၢ်ပှၤတဂၤလၢကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤ, ဒီးတၢ်သူၣ်လီၤဘှံးသးလီၤတီၤလၢအဝဲဒိးန့ၢ်ဘၣ်ဝဲအံၤန့ၣ်န့ၣ် ကဆူၣ်ထီၣ်က့ၤဝဲ ဒ်ယွၤအကလုၢ်ကထါတဲဒၣ်, ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်ဘါလီၤ. ဒီးကစၢ်ယွၤဒုးဆူၣ်ထီၣ်အသးအဂံၢ်ဘါ နီၢ်ခိဂံၢ်ဘါလၢလၢပှဲၤပှဲၤသ့လီၤ. အဃိဒီး ကစၢ်ယွၤဧၢ, ဒ်လဲၣ်ဒ်လဲၣ်န့ၣ် မ့ၢ်နဖိတဂၤလၢ သးအိၣ်မၤနတၢ်ဖံးတၢ်မၤဒီးခဲအံၤန့ၣ် မၤလိတၢ်လၢကစၢ်ယွၤအကလုၢ်ကထါလံာ်စီဆှံကၠိအသိးန့ၣ်ဒီး မ့ၢ်ဖျိထီၣ်န့ၣ်ဒီး ကစၢ်ယွၤကဃုထၢဒုးထံၣ်န့ၢ်က့ၤအီၤတၢ်ဖံးတၢ်မၤ လၢကဘၣ်မၤဝဲလၢတၢ်လီၢ်တတီၤတီၤ တမံၤမံၤတခါခါ လၢအဝဲကဘၣ်မၤဝဲဒီးကဟ့ၣ်လီၤအသး, ဒီးတဘျီဃီကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ ဒီးဒုးမၤတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ပၢ်ယွၤဧၢ, စံးဘျုးက့ၤနမံၤနဖိဒိၣ်မးလၢနဆိၣ်ဂ့ၤက့ၤဝဲဒၣ် ပတၢ်အိၣ်ဖှိၣ်တဖုအံၤလီၤ. လၢတၢ်မၤသကိးတၢ်န့ၣ်ဒီး ပသ့ၣ်ညါစ့ၢ်ကီးလၢ မုၢ်လွံၢ်နံၤန့ၣ်န့ၣ် အိၣ်စ့ၢ်ကီးဒီး တၢ်မၤလိကစၢ်ယွၤအကလုၢ်ကထါလံာ်စီဆှံလီၤ. ဘၣ်ဆၣ်သနာ်က့ဒီးတနွံညါအံၤဒီနွံညါန့ၣ် ပအိၣ်စ့ၢ်ကီးဒီး တၢ်ကိၢ်ခါတၢ်မၤလိလၢ ဖိသၣ်သ့ၣ်တဖၣ်အဂီၢ် ဒီနွံညါန့ၣ်န့ၣ်ဒီး ပသ့ၣ်ညါလၢပသရၣ်မုၣ်သ့ၣ်တဖၣ်ဟ့ၣ်လီၤတ့ၢ်လံအသး သိၣ်လိတ့ၢ်လံဖိလံၤသ့ၣ်တဖၣ်အသိးန့ၣ်ဒီး ဖိလံၤတဖၣ်စ့ၢ်ကီးန့ၣ် ပသ့ၣ်ညါလၢ သးခုဘၣ်ဝဲ ဒီးမၤလိဘၣ်ကစၢ်ယွၤအကလုၢ်ကထါ မၤလိဘၣ်စ့ၢ်ကီးတၢ်စုသ့အတၢ်ဖံးတၢ်မၤ အဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢဒီနွံညါကစၢ်ဆှၢတ့ၢ်လံအဝဲသ့ၣ်တဖၣ်အသိးတုၤလၢ တၢ်ပျၢ်ကၠိလၢအိၣ်ဘှံးနံၤတၢ်ရဲၣ်တၢ်ကျဲၤဒၣ်လဲာ် တၢ်ခဲလၢာ်ကလဲၤသးလၢအဂ့ၢ်အဂီၢ် ဘၣ်ဘျီးဘၣ်ဒါဘၣ်လီၢ်ဘၣ်စးကသ့န့ၣ် မၤစၢၤန့ၣ်တက့ၢ်. ဒ်ပအိၣ်ဒီးနွံစီဆှံအသိးန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢတနံၤအံၤစ့ၢ်ကီးန့ၣ်ဒီး ဟါခီအိၣ်စ့ၢ်ကီးဒီး နွံစီဆှံတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တၢ်နုာ်လီၤဆူဘူၣ်သ့ၣ်နီၣ်စီဆှံအဃိန့ၣ်ဒီး ဆိၣ်ဂ့ၤက့ၤပသရၣ်ဒိၣ်လၢကဟ့ၣ်ဘူၣ်မ့ၢ်ဂ့ၤ, ဒ်န့ၣ်အသိးပဝဲလၢမ့ၢ် စၢ်ဖိမုၣ်ခွါ ယွၤပှၤဂီၢ်မုၢ် တၢ်အိၣ်ဖှိၣ်ဖိလံၤဖျဲၣ်ဘီၣ်သ့ၣ်တဖၣ် လၢတၢ်ပာ်ဖှိၣ်ထီၣ်သကိးသးအသိးန့ၣ်ဒီး ပကဟဲဒီးဟ့ၣ်လီၤပာ်စီဆှံပသး ဒီးတဘျီဃီခီဖျိလၢယွၤအဘျုးအဖှိၣ်အဃိဒီး တၢ်ရဲၣ်တၢ်ကျဲၤတဖၣ် ကမ့ၢ်ဒၣ်လၢယွၤအဘျုးအဖှိၣ်တၢ်ဆိၣ်ဂ့ၤ တၢ်ခဲလၢာ်ပကွၢ်ကဒါက့ၤ ကမ့ၢ်ကလဲၤသးလၢအဂ့ၢ်အဂီၢ် ဘၣ်ဘျီးဘၣ်ဒါဘၣ်လီၢ်ဘၣ်စးအဂီၢ်န့ၣ်ဒီး ပဃ့ဆိစ့ၢ်ကီးကစၢ်သးဘိယွၤ ဒီးပအးလီၤဆိစ့ၢ်ကီးပတၢ်ရဲၣ်တၢ်ကျဲၤ လၢကစၢ်သးဘိယွၤအစုပူၤဒီး ကစၢ်ကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်န့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်လီၤ. လၢအကျါန့ၣ် ပသ့ၣ်နီၣ်လီၤဆီဒၣ်တၢ် ပသရၣ်မုၣ်တၢ်လံၣ်မူမိၢ်လၢပီၣ်ပံၣ်ဒၢလီၤ. ပသ့ၣ်ညါလၢအဝဲအိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်လၢဘၣ်တူၢ်ဘၣ်ကီၤဝဲ ဘၣ်လဲၤခီဖျိဝဲနးနးကျံၤကျံၤကစီဒီလီၤ. အဃိဒီးကစၢ်ဧၢ, ပသးကညီၤအီၤဘၣ်ဆၣ်ပမၤစၢၤအီၤတသ့ဘၣ်. ပဃ့ကညးလၢကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ ဒ်သိးသုတတူၢ်ဘၣ် သုတလဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒီး အိၣ်ဒီးတၢ်ကိၢ်တၢ်ဂီၤတၢ်ကအုကစွါတဂ့ၤအဂီၢ်န့ၣ် ကစၢ်သးဘိယွၤကမၤဘျါက့ၤအီၤ, ကစၢ်ကတဲာ်ကတီၤက့ၤကျဲအဂ့ၤကတၢၢ်လၢအဂီၢ် ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲကဒိးန့ၢ်ဝဲဒၣ် နီၢ်ခိဂံၢ်ဘါသးဂံၢ်ဘါလၢတၢ်တူၢ်ဘၣ်လဲၤခီဖျိဘၣ်နီၢ်ခိတၢ်ဆူးတၢ်ဆါတမံၤအံၤ, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်အဃိဒီး ကစၢ်ကတဲာ်ကတီၤက့ၤကျဲအဂ့ၤကတၢၢ်လၢအဂီၢ်လၢကျဲတဘိဘိ လၢအဝဲသုတတူၢ်ဘၣ် သုတလဲၤခီဖျိကွၢ်ဆၢၣ်မဲာ်ဘၣ်လၢၤဝဲတဂ့ၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဖိလံၤလၢအံးထွဲကွၢ်ထွဲက့ၤကယာ်က့ၤအီၤကိးဂၤဒဲးစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု တၢ်သူၣ်မံသးမုာ်ကသ့ဝဲအီၤန့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢပပုၢ်ဒ့ခွါစၢ်ဒိၣ်ထူအဂီၢ်လီၤ. စံးဘျုးကစၢ်ယွၤလၢ ကစၢ်ဆိၣ်ဂ့ၤအီၤအဃိန့ၣ်ဒီး ခဲအံၤန့ၣ်န့ၣ်ဒီး မ့ၢ်ဘၣ်အီၣ်ဝဲဒၣ်တၢ်အီၣ်လၢပာ်ဘၣ်ဆၣ်သနာ်က့ဒီး ကီၢ်ပူၤလီၢ်သ့ၣ်တဖၣ်န့ၣ်န့ၣ်ဒီး ဘျါက့ၤဝဲဒီးဘၣ်ဘျီးဘၣ်ဒါထီၣ်က့ၤလံဝဲ ဒီးအဝဲကဘၣ်လဲၤဒုးနဲၣ်ကဒါက့ၤဒံးအသး လၢကဘၣ်လဲၤဆဲးကဒီးဝဲဒၣ်ကံၢ်မိၢ်အဃိဒီး ကစၢ်ယွၤကမၤပှဲၤက့ၤတၢ်ဂံၢ်တၢ်ဘါလၢအလိၣ်အကြၢးဒီးအီၤ ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး နီၢ်ခိတၢ်ဆူးတၢ်ဆါအံၤန့ၣ်န့ၣ် ကဘျါက့ၤဝဲ ခီဖျိလၢကစၢ်သးဘိယွၤအစိကမီၤအတၢ်ဆိၣ်ဂ့ၤဒီး ကမ့ၢ်ဖိရၤလၢသ့ၣ်ညါဆၢကစၢ်ယွၤအဘျုးအဖှိၣ် မူမၤလၤကပီၤဘၣ်ဒံးကစၢ်ယွၤ ကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်လၢသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်ကစၢ်သးဘိယွၤဧၢ, ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ် လီၤဘှံးလီၤတီၤအိၣ်ဝဲဒၣ်အါမးလီၤ. လၢတၢ်ဆါဟံၣ်ဆါဒၢမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, လၢသ့ၣ်ခီၣ်ထံးဝၣ်ခီၣ်ထံးမ့ၢ်ဂ့ၤ, ပှၤဆူးပှၤဆါ ပှၤက့ပှၤကွဲး ဒီးပှၤက့ၤပှၤဂီၤ ဟးဂီၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, တၢ်လဲၤခီဖျိမုၢ်မဆါတနံၤအံၤန့ၣ်ဒီး ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်အါကလုာ်အါမံၤအါမံၤကစီဒီလီၤ. အဃိဒီးပဃ့ယၤလၢကစၢ်ကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါလၢပှၤလၢဆူးဆါဂံၢ်စၢ်ဘါစၢ်အိၣ်လၢလီၢ်မံခိၣ် ဘၣ်က့ဘၣ်ကွဲးသ့ၣ်တဖၣ် ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကအိၣ်ဆူၣ်အိၣ်ချ့ထီၣ်က့ၤဝဲ ကဒိးန့ၢ်က့ၤတၢ်ဂံၢ်တၢ်ဘါကသ့န့ၣ် မၤစၢၤတက့ၢ်. ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢမိၢ်ပၢ်သူၣ်က့သးပှၢ် လၢမုၢ်တံၢ်ပှၢ်ထီၣ်အဆၢကတီၢ်သ့ၣ်တဖၣ် လၢဘူၣ်သကိးဘါသကိးယွၤဒီးပှၤ လၢ Zoom meeting အပူၤမ့ၢ်ဂ့ၤ, လၢ live stream အပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢဟံၣ်လၢဃီ ဒီးလၢတၢ်ဘါယွၤသရိာ်ပူၤ လၢတၢ်လီၢ်အါပူၤအါတီၤ မိၢ်ပၢ်သူၣ်က့သးပှၢ်ကိးဂၤဒဲးစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့ မူဒီးလဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ်အိၣ်လၢယွၤအဂၢၤပူၤ ကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ဆၢဂ့ၤဆၢဝါက့ၤပှၤလၢဘူၣ်ထီၣ်ဘါထီၣ်ကစၢ်သးဘိယွၤလၢမုၢ်ဂီၤနၣ်ရံၣ်အံၤ လၢတၢ်လီၢ်ကိးပူၤဒဲး လၢတၢ်လီၢ်ကိးတီၤဒဲး လၢထံလီၢ်ကီၢ်ပူၤ လၢထံချၢကီၢ်ချၢ လၢထံဆၢကီၢ်ဆၢကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့ မူဒီးလဲၤခီဖျိကဒီးမုၢ်နံၤမုၢ်သီသ့ၣ်တဖၣ်လၢယွၤအတၢ်ဆိၣ်ဂ့ၤန့ၣ်တက့ၢ်. တနံၤအံၤတၢ်မူလၢပကလဲၤခီဖျိသကိးအီၤစ့ၢ်ကီးန့ၣ်ဒီး ပတၢ်လဲၤတၢ်က့ၤ ပတၢ်ဖံးတၢ်မၤ သိလ့ၣ်တနီၤ စဲးကဲးတနီၤ လၢခီၣ်ကျဲတနီၤ လၢကစၢၢ်ခံကလိကျါထီၣ်လီၤတနီၤ တၢ်လဲၤတၢ်က့ၤမ့ၢ်တဒ်သိးဘၣ်ဆၣ်သနာ်က့ဒီး ခီဖျိလၢပအးလီၤဘၣ်ပသးလၢကစၢ်သးဘိယွၤအစုပူၤအဃိဒီး ကစၢ်ယွၤကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်လၢပဝဲကိးဂၤဒဲးပဂီၢ်န့ၣ်တက့ၢ်. ပဃ့ထီၣ်တၢ်လၢနၤလီၤ. တၢ်လၢအလိၣ်ကွဲးဒီးပှၤကိးဂၤဒဲးကိးမံၤဒဲးအိၣ်တဒၢတသ့ဘၣ်. ကစၢ်ထံၣ်ဒီးသ့ၣ်ညါန့ၣ်လီၤ. လူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီးမၤပှဲၤက့ၤတၢ်လၢအလိၣ်ကွဲးဒီးပှၤတက့ၢ်. ပကိးထီၣ်ဃ့ထီၣ်လၢကစၢ်သးဘိယွၤ တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပှဲၤဘၣ်. မ့ၢ်ဒၣ်လၢပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့အပၢ်သးဘိယွၤပကစၢ်လၢမူခိၣ်ဧၢ, အၤမ့ၣ်. ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၤ ဒ်ပပျၢ်ကွံာ်ပှၤအကမၢ် အိၣ်ဒီးပှၤအသိးန့ၣ်တက့ၢ်. သုတရ့န့ၢ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခုကျဲထီၣ်မဲာ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢကစၢ်ယွၤဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူး, ဒီးဒ်တနံၤအံၤကစၢ်အကလုၢ်ကထါသိၣ်လိပဝဲသ့ၣ်တဖၣ်အသိးလီၤ. တၢ်လုၢ်ထီၣ်အသး တၢ်ညိကွံာ်အသး ဒ်သိးပကမ့ၢ်ပှၤလၢလၢပှဲၤလၢလဲၤတၢ်ဒီးဒ်ပတၢ်သန့ၤအလီၢ်, ပသးသမူကစၢ်အသိးအဃိ ကစၢ်ဧၢ, တၢ်အိၣ်မူဆူညါ ပကပိာ် ပကလဲၤဒိးအးလီၤပသးလၢကစၢ်အစုပူၤဒီးမူ ဒီးမၤလၤကပီၤကစၢ်ယွၤ, ယွၤတၢ်ဆိၣ်ဂ့ၤကလီၤဘၣ်လီၤလီၤဆီဆီ ဘံၣ်ရ့ခွါ သးစၢ်တၢ်အိၣ်ဖှိၣ်သရၣ်, သရၣ်ဟ့ၣ်သါ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 35 ဂီၤတီတီ, ဃုာ်ဒီးမါသးဘိ ဒီးဖိမုၣ်ဖိခွါ ဒီးမံၤပှၢ်ခံနဲ မိၢ်ပၢ် ဃုာ်ဒီးအဝဲၢ်မုၣ် ပတံၤသကိးမုၣ် သရၣ်မုၣ် Angela ဒီမါဝၤခံဂၤလၢချုးန့ၢ်တၢ်တ့တၢ်ဖျီအနံၣ် 10 ပှဲၤဒီးတီတီ, ဃုာ်ဒီးတံၤသ့ၣ်ခိၣ် မူဒံးအလံၤခွါဖိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ မၤကလုၢ်စိအဝၤသးဘိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးတနံၤအံၤပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ချုးန့ၢ်နံၣ်စံးဘျုး, ယွၤပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ပၢပၢၢ်ပှၤ, ပှၤဘၣ်ဆူးဘၣ်ဆါ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး, တနံၤအံၤပှၤလၢအိၣ်ဒီးတၢ်လဲၤတၢ်က့ၤကိးဂၤဒဲး, ကစၢ်တၢ်ပၢတၢ်ဆှၢတၢ်ဃူတၢ်ဖိးကပၢပၢၢ်က့ၤယွၤအပှၤမုၣ်လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, တၢ်အိၣ်မူလၢပၢဒံးထံကလ့ၢ်ဒံးမဲာ်အသိးမၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်အံၤဆၢဂ့ၤဆၢဝါလိာ်ပသး လၢ Happy New Day. May God bless. Happy New Day to you all. Thank you. တဂီၤညါအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီးတၢ်ကတဲာ်ကတီၤနီၢ်ခိတၢ်အီၣ်တၢ်အီအဃိန့ၣ်ဒီး ပတချုးလၢပလဲၤဆူတၢ်စံးဘျုးယွၤလၢတၢ်အီၣ်တၢ်အီဘၣ်ဒီး 15 ကဆၢဂ့ၤယဲနၤအတဲာ်, ဒ်နမ့ၢ်သးစၢ်ခိၣ်နၢ်, နဂုာ်ကျဲးစၢးနဲသပှၢ်, ဖိမါမိၢ်ပၢ်ဆၢဂ့ၤနၤ, ဖိလၢသးစ့ၣ်အဲၣ်ဘၣ်နၤ နံၤအိၣ်ဖျဲၣ်ဆၢမၤန့ၢ်နၤ, ပှၤမၤသကိးတၢ်ဒီးနၤ, သးအိၣ်နၤဒီးအဲၣ်ဘၣ်နၤ, နမၤဘၣ်နဲယွၤတၢ်မၤ, လၢယွၤတၢ်မၤဟ့ၣ်လီၤသး, နလီၤအဲၣ်လီၤကွံဒီဂၤ, ဖိမုၣ်ဖိခွါသးခိၣ်မ့ၢ်, နတၢ်အဲၣ်ဒိၣ်မးမူလံ, အိၣ်ယံၤဒီးနၤစှၤနွံဖိ, နဘၣ်ကွၢ်နဖိခွါဖိ, ပၢ်ပၢ်အဲၣ်ဖိမုၣ်ဖိခွါ, ဟ့ၣ်လီၤသးမုၢ်နၤမုၢ်ဆါ, ကလဲၤခီဖျိနဲဆူညါ, လဲၤကဒီးလၢယွၤဂံၢ်ဘါ, ယွၤမဲာ်ကလဲၤတၢ်ဒီးနၤ, ယွၤကဆိၣ်ဂ့ၤဆိၣ်ဝါနၤ, ယွၤမ့ၢ်တၢ်အုၣ်ခီၣ်ကစၢ်, ပအိၣ်ဒ်အံၤတသ့ဘၣ်. ဘိးဘၣ်သ့ၣ်ညါယွၤနကျဲ, ဃ့ယွၤလၢဒုးနဲၣ်နၤကျဲ, နမ့ၢ်ပိာ်နဲယွၤအကျဲ, နကအိၣ်ဆူၣ်သးဖှံနဲ, ယွၤတၢ်မၤမူနဲလိၤလိၤ, ယွၤပာ်ထီၣ်မဲာ်လၢနလိၤ, မ့ၢ်ပတၢ်ဆၢဂ့ၤဘၣ်နၤ, တစိၤကမၤယွၤတၢ်မၤ. ထံၣ်လီၤသးဒိၣ်တုာ်ခိၣ်ပှဲၤ, လၢနဂီၢ်တၢ်လၢတၢ်ပှဲၤ, တၢ်လၢနလိၣ်ယွၤမၤပှဲၤ, မိၢ်ထုကဖၣ်, မိၢ်တၢ်ထုကဖၣ်လၢပှဲၤ, ပသရၣ်မုၣ်အဲကလၣ်, နံၣ်သးခုချံးန့ၢ်ဝဲဒၣ်, နံၣ်သးခုအနံၣ် 10 ပှဲၤထီၣ်ဝဲဒၣ်တနံၤအံၤ, ဆၢဂ့ၤဘၣ်ပသရၣ်မုၣ်, မ်နကဘၣ်မုာ်ဘၣ်ခုၣ်. မ်ယွၤဆိၣ်ဂ့ၤက့ၤထးဖိဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. ဘါထုကဖၣ်. တၢ်ဘျုးတၢ်ဆိၣ်ဂ့ၤကစၢ်ပၢ်ယွၤဧၢ, စံးဘျုးက့ၤနဘျုးနဖှိၣ်ဒိၣ်မးလၢနဆိၣ်ဂ့ၤပှၤ, ဒီးနပာ်မူပှၤ, ဒီးနလုၢ်အီၣ်လုၢ်အီပှၤလီၤ. ပသ့ၣ်ညါလၢ ပမုၢ်ဂီၤနၣ်ရံၣ်အံၤ, ဟံၣ်ဖိဃီဖိဒူၣ်ဖိထၢဖိဒီး ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတဖၣ် ပဆၢဂ့ၤဆၢဝါဘါထုကဖၣ်, ဒီးဒ်န့ၣ်အသိးပသ့ၣ်ညါလၢ ပသရၣ်ဟ့ၣ်သါဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်, ဒီးပပုၢ်ဒဲမုၣ်သရၣ်မုၣ်အဲကလၣ်ဒီးဟံၣ်ဖိဃီဖိတဖၣ် လၢတၢ်အဲၣ်တၢ်သးအိၣ် မုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤ, အဝဲသ့ၣ်တဖၣ်ကတဲာ်ကတီၤန့ၢ်ပှၤနီၢ်ခိတၢ်အီၣ်တၢ်အီတဖၣ်လီၤ. ပဘူၣ်သကိးဘါသကိးယွၤဝံၤဒီး ပကက့ၤဒီးဟံးန့ၢ်အီၣ်သကိးနီၢ်ခိတၢ်အီၣ်အဃိဒီး ဘါထုကဖၣ်လၢကစၢ်သးဘိယွၤကဆိၣ်ဂ့ၤက့ၤ ဟံၣ်ဖိဃီဖိလၢအဲၣ်ဘၣ်ပှၤသူၣ်အိၣ်သးအိၣ် ပှၤတူၢ်လိာ်မုာ် ပှၤတၢ်ဆံးလီၤစှၤလီၤ တၢ်သူၣ်အိၣ်သးအိၣ်အံၤ ကစၢ်ကမၤပှဲၤက့ၤတၢ်လၢအလိၣ်အကြၢးဒီးဒုးအိၣ်ဆူၣ်အိၣ်ချ့အီၤ, ကဘၣ်ဆိၣ်ဂ့ၤဆိၣ်ဝါလၢယွၤပှၤလၢဟံးန့ၢ်အီၣ်တၢ်ကိးဂၤဒဲးစ့ၢ်ကီး, ပအီၣ်နီၢ်ခိတၢ်အီၣ်တဖၣ်ကကဲထီၣ်တၢ်ဂံၢ်တၢ်ဘါသူၣ်ထံဖံးညၣ်ကလံၤသီၣ်ဂီၤလၢအဂ့ၤ, ပကမူဒီးမၤလၤကပီၤနၤ, ဆိၣ်ဂ့ၤတၢ်အီၣ် ဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. လၢခရံာ်ကစၢ်မံၤအဃိ ပဃ့နၤပစံးဘျုးနၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်.